ဟါလၢအဂ့ၤ ကိးဒံနီၢ်ဂၤဒဲး ဒီပုၢ်ဝဲၢ်သ့ၣ် ကဲ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ဒီပုၢ်ဝဲၢ်သ့ၣ်, ခဲအံၤန့ၣ် ပကတဲဘၣ်ဃးဝဲဒၣ်လၢအဝဲန့ၣ် သီသံၣ်ခိၣ် campaign ဒီးပကတဲဘၣ်ဃးဝဲဒၣ်လၢ တၢ်သီၣ်ဝံသဲကလၤသ့ၣ်တဖၣ်နီၤ. အဃိန့ၣ် အဆိကတၢၢ်န့ၣ် ယအဲၣ်ဒိးစံးဝဲဒၣ်နီၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢ အအိၣ်ဒီးတၢ်ဒိသူၣ်ဒိသးဒီးအသူၣ်ကိၢ်သးဂီၤတၢ်လၢယဂီၢ်သ့ၣ်တဖၣ်နီၤ ယအဲၣ်ဒိးတဲဘၣ်သုလၢတလိၣ်ကိၢ်တၢ်နီတမံၤဘၣ်နီၤ. ဘၣ်မနုၤဃိလဲၣ် ပှၤမ့ၢ်တဲဝဲဒၣ်ယၤဒ်လဲၣ်ဒ်လဲၣ်ဘၣ်ဆၣ်ဒီး ယတမၤကမၣ်တၢ်နီတမံၤဘၣ်အဃိန့ၣ် ယတအီၣ်ဆွဲအသးတဃဲဘၣ်နီၤ. အဃိန့ၣ် ပှၤတဲယၤသ့ၣ် ယလဲၤကနၣ်ဘျီန့ၣ် ယကနၣ်ဝဲန့ၣ် ယသးတထီၣ်ဘၣ်အမဲာ်ညါနီၤ ယဘၣ်သးနံၤမ့ၢ်နီၤ. ဆိကမိၣ်ဘၣ်မနုၤဃိလဲၣ် နထံၣ်ဘၣ်ပှၤပျုၢ်မ့ၢ်ဧါ, ပှၤပျုၢ်န့ၣ် နဟးဘီန့ၣ် နတမၤအီၤနီတမံၤဘၣ် အလူၤနၤအိၣ်မ့ၢ်ဧါနီၤ. ဘျီန့ၣ် အမၤပျံၤနၤသ့ၣ်ကန့ၣ်မ့ၢ်နီၤ. ဘၣ်မနုၤဃိလဲၣ် အခိၣ်နူာ်တဘၣ်လီၢ်ဘၣ်စးဘၣ်မ့ၢ်နီၤ. အဃိသတးန့ၣ် အါစုအါဘျီန့ၣ်နီၤ ပှၤမ့ၢ်ဟဲကတိၤဆါ ဒ်သိး ကတိၤဆါကတိၤဘၣ်ဒိကန့ၣ်အီၤန့ၣ်န့ၣ် ယဒိကနၣ်အီၤန့ၣ်န့ၣ် အတကဲထီၣ်လၢယဘ့ၣ်ဆါဘၣ်အမဲာ်ညါ အကဲထီၣ်လၢတၢ်လီၤနံၤမ့ၢ်နီၤ. ယဆိကမိၣ်အီၤဒီးအဝဲန့ၣ် ပှၤအိၣ်ဒီးပှၤဟးတဲကြီတၢ်ကါအံၤအိၣ်တနီၤစ့ၢ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲပျၢ်သုနီၤ အဆိကတၢၢ်န့ၣ် နမၤတၢ်ဂ့ၤန့ၣ် တဘၣ်လီၤဘှံးတဂ့ၤနီၤ. နမၤတၢ်ဂ့ၤန့ၣ် တဘၣ်လီၤဘှံးတဂ့ၤ. နကနၢ်ဟူဝဲဒၣ်တၢ်အကလုာ်မျိုးမျိုးလၢ အဝဲန့ၣ် Facebook ပူၤလၢမုၢ်မဆါတနံၤညါအံၤ ဒီးနသးကဒ့ဒီဝဲဒၣ်, ဒီးမ့ၢ်ဝဲဒၣ်တၢ်လီၤသးဘၣ်ဒိတမံၤလၢပမၤလိန့ၢ်တၢ်န့ၣ် လၢအပူၤကွံာ်န့ၣ် ဒုၣ်ဒါသုးမီၤစိရိၤတဝဲန့ၣ် brainwash ပှၤနီၤ, စံးတၢ်န့ၣ် အသ့ကဆှီဝဲဒၣ်ပခိၣ်နူာ်လၢဒ်သိး ပသုတနာ်လိာ်သးတဂ့ၤ, ပသုတအဲၣ်လိာ်သးတဂ့ၤ, ပှၤကညီဖိကဒဲကဒဲတဝဲန့ၣ် ကလီၤဖးဝဲဒၣ်နီၤ, တုၤဒၣ်လဲာ်လၢ အတၢ်န့ၣ် successful ဝဲဒၣ်ဆံးအါလဲၣ်နီၤ, ပယီၤသုးမီၤစိရိၤတဝဲန့ၣ်နီၤ အတၢ်ကူၣ်ဝဲန့ၣ်ဒီးအတၢ်မၤလီၤဖးပှၤန့ၣ်နီၤ ကဲထီၣ်လိၣ်ထီၣ်ဝဲဒၣ်ဆံးအါလဲၣ်န့ၣ် တုၤလၢမုၢ်မဆါတနံၤညါအံၤဒၣ်လဲာ်န့ၣ်နီၤ ပှၤကညီဖိကဒဲကဒဲ attack လိာ်သးနီၤ, ပှၤမ့ၢ်ကျဲးစၢးမၤတၢ်ဂ့ၤတမံၤဒီး ပှၤဟဲကတိၤဟးဂီၤဒီးကတိၤဒဲဘူးဒဲဘါ ဒ်သိးပှၤသုတဆီၣ်ထွဲကၢ်န့ၣ် အိၣ်ဝဲဒၣ်လၢပှၤကညီအကျါအဃိန့ၣ် မ့ၢ်ဝဲဒၣ်တၢ်လီၤသးဘၣ်ဒိနီၤ, အဃိသတးန့ၣ် ပှၤကိးဂၤဒဲးန့ၣ် အိၣ်ဒီးအတၢ်ဆၢတဲာ်ဒၣ်ဝဲအကစၢ်လီၤ. ဒီးပလဲၤတဲန့ၢ်ဆူၣ်ပှၤလၢမၤန့ၢ်ဆူၣ်တၢ်မနုၤမးတသ့ဘၣ်. အဃိန့ၣ် တဂၤဒီးအတၢ်ဆၢတဲာ်ဒၣ်ဝဲလီၤမ့ၢ်ဧါ. ဘၣ်ဆၣ်ဒီးနီၤ ပှၤလၢအဆၢထၢၣ်ဒီးအဆီၣ်ထွဲဝဲဒၣ် တၢ်ပၢၢ်ဆၢသ့ၣ်တဖၣ်နီၤ သုတလီၤဘှံးလၢသုမၤတၢ်ဂ့ၤအဃိတဂ့ၤနီၤ. ဒီးတၢ်လၢယကတဲပျးသုလၢ အမ့ၢ်အတီန့ၣ်မ့ၢ်နီၤ, အမ့ၢ်အတီန့ၣ်နီၤ တၢတမံၤန့ၣ် ကဲနီၤ ပှၤလၢအဝဲန့ၣ် သုဆှၢလီၤဝဲဒၣ်တၢ်မၤစၢၤသ့ၣ်တဖၣ်နီၤ ပှၤနတဲဝဲဒၣ် ယမၤစၢၤထီဘိလီၤ ပှၤမ့ၢ်ထၢတၢ်မၤစၢၤန့ၣ်နီၤ မ့ၢ်နမၤစၢၤထီဘိန့ၣ်နီၤ တၢ်မၤစၢၤသ့ၣ်တဖၣ်န့ၣ် လဲၤလီၤဝဲဒၣ်နီၤ, လဲၤလီၤဝဲဒၣ်လၢအဝဲန့ၣ် တၢ်မဲာ်ညါဒီးလဲၤလီၤဝဲဒၣ်လၢပှၤလၢကမျၢၢ်သ့ၣ်တဖၣ်အအိၣ်လီၤနီၤ, တလဲၤဝဲဒၣ်လၢခိၣ်နၢ်ပၢပြးလၢအကျိၣ်စ့အိၣ်နီတဂၤဘၣ်နီၤ, အဝဲန့ၣ်တခါနကဘၣ်သ့ၣ်ညါဝဲဒၣ်နီၤ. ဒီးခံမံၤတမံၤန့ၣ်နီၤ နကနၢ်ဟူဝဲဒၣ်ဒ်သိးလၢ အဝဲန့ၣ် ဒုၣ်ဒါသ့ၣ်မ့ၢ်ဟဲက့ၤနုာ်ဒီးပှၤဟ့ၣ်အီၤစ့သ့ၣ်မတၤသ့ၣ်နီၤ, အါစုအါဘျီန့ၣ်မ့ၢ်နီၤ ယဆိကမိၣ်ယတတဲဘၣ်နာ်က့ တၢ်ပှၤကညီတနီၤန့ၣ်မ့ၢ်တတဲအီၤဒ်န့ၣ် အဝဲသ့ၣ်တနၢ်ပၢၢ်ဘၣ် ဘၣ်ဆိကမိၣ်ကမၣ်မ့ၢ်နီၤ, နမ့ၢ်တဲဒီးလီၤဂာ်လၢနအီတလဲထီၣ်အံၤနခံနီၤ, နကီၢ်န့ၣ်တမ့ၢ်လၢပှၤဟ့ၣ်အီၤကျိၣ်စ့ညီဘၣ်နီၤ, ပှၤမၤဝဲဒၣ်ဒ်သိးလၢအဝဲန့ၣ် ပှၤကစွဲဝဲဒၣ် ဒုၣ်ဒါအဂၤသ့ၣ်တဖၣ်ဒ်သိးကလဲၤနဲၣ်ဆၣ်အဂီၤကန့ၣ်လီၤမ့ၢ်နီၤ, ဒီးတမ့ၢ်ထဲပှၤကညီတဖုမၤဝဲဒၣ်ဘၣ်မ့ၢ်ဧါနီၤ, နလဲၤကွၢ်လၢကရံၣ်နံၣ် နလဲၤကွၢ်လၢ AA နလဲၤကွၢ်လၢကချ့ၣ် နလဲၤကွၢ်လၢအဂၤန့ၣ် ပှၤမၤခဲလၢာ်လီၤနီၤ, တၢ်လၢအလီၤဆီတမံၤအီၤဒ်န့ၣ်နီၤ ပကွၢ်ဝဲဒၣ်ကလုာ်ဂၤတပၤန့ၣ် ပတထံၣ်ဝဲဒၣ်လၢ အပှၤကမျၢၢ်သ့ၣ်တဖၣ်န့ၣ် ပဲာ်အၢပဲာ်သီထဲသိးအဝဲန့ၣ် ပှၤကညီတဖုအခိၣ်နၢ်ဘၣ်နီၤ, ဒီးဘၣ်မနုၤဃိလဲၣ်နီၤ ကလုာ်ဂၤခိၣ်နၢ်သ့ၣ်စ့ၢ်ကီးန့ၣ် တၢ်လီၤတူာ်လီၤကာ်အိၣ်လီၤနီၤ, ဘၣ်ဆၣ်ဒီးနကွၢ်စၢ်ဝဲပှၤလၢအဆှၢလီၤတၢ်မၤစၢၤသ့ၣ်တဖၣ်န့ၣ် တတဲဝဲဒၣ်လၢ ယဆှၢလီၤတၢ်မၤစၢၤသုမၤဒ်အံၤဒ်ဘၣ် ဒ်သိးတတဲဝဲဒၣ်တၢ်ကတိၤကန့ၣ်သ့ၣ်ဘၣ်မ့ၢ်နီၤ, အဝဲသ့ၣ်န့ၣ် trust နီၤ, trust အိၣ်ဝဲဒၣ်မ့ၢ်နီၤ, အဃိသတးန့ၣ် နကွၢ်စၢ်ဝဲလၢအဝဲန့ၣ် ကရံၣ်နံၣ်သ့ၣ် နီၤ အလီၤဖးတဘျုးဖုညါနီၤ ဆးဂီၤဆးဝါနီၤ ကလလတၢ် ယလလဖးမနုၤမတၤသ့ၣ်နီၤ ဘၣ်ဆၣ်ဒီးနီၤ ဒ်သိးနတထံၣ်ဝဲဒၣ်တဖုဒီးတဖုန့ၣ် အိၣ်ဒီး social media လၢကအ့ၣ်လိာ်သးကန့ၣ် တအိၣ်ဘၣ်မ့ၢ်နီၤ တအိၣ်ဘၣ်နီၤ ဘၣ်မ့ၢ်တဲကရံၣ်နံၣ် မၤစၢၤအီၤန့ၣ်နီၤ ကရံၣ်နံၣ်သ့ၣ်န့ၣ် ကယဲၢ်လၢမၤန့ၢ်အီၤန့ၣ် မၤစၢၤဆှၢလီၤကစုကစုအီၤန့ၣ် ဝံၤလီၤမ့ၢ်နီၤ တၢ်တဲအါတဲဂီၢ်တအိၣ်ဘၣ် နကွၢ်လၢ AA တပၤနီၤ AA တပၤန့ၣ်နီၤ ရခၢၣ်သ့ၣ်အိၣ်ဖဲအံၤဒီဒူၣ် ယသ့ၣ်ညါရခၢၣ်လၢအကူၣ်ဘၣ်ကူၣ်သ့သ့ၣ်အိၣ်ဒီဒူၣ်နီၤ ဆှၢလီၤတၢ်မၤစၢၤထီဘိလီၤနီၤ support အတၢ်ပၢၢ်ဆၢနီၤ တတဲအၢတဲသီနီတမံၤဘၣ်မ့ၢ်နီၤ တတဲအၢတဲသီ အကစၢ်အတၢ်ပၢၢ်ဆၢဒၣ်ဝဲဘၣ်နီၤ ဒီးနမ့ၢ်ကွၢ်န့ၣ်မ့ၢ်နီၤ လီၤသးဘၣ်ဒိတမံၤန့ၣ်နီၤ ဖဲလီၤလၢယက့ၤလီၤဟါလၢအဝဲန့ၣ် ကီၢ်ပူၤခါန့ၣ်နီၤ ပထံၣ်ဘၣ်ဝဲဒၣ်လၢအဝဲန့ၣ် ကလုာ်ဒူၣ်လၢအကဲပယီၤသ့ၣ်လၢဟဲထီၣ်အိၣ်ဝဲဒၣ်လၢ အဝဲန့ၣ် ပှၤကညီတၢ်လီၢ်မ့ၢ်နီၤ ဘျီဒ်န့ၣ် အဝဲသ့ၣ်န့ၣ် အိၣ်လၢပှၤကညီခိၣ်နၢ်သ့ၣ်အတၢ်ရဲၣ်တၢ်ကျဲၤဒီးအတၢ်ပၢဖီလာ်လီၤမ့ၢ်နီၤ စံးတၢ်န့ၣ် အဝဲသ့ၣ်တမ့ၢ်လၢလီၤလဲၤသးဒီးဟံးန့ၢ်တၢ်စိကမီၤဘၣ်မ့ၢ်နီၤ ဒီးအဝဲန့ၣ်ကလုာ်ဂၤဒ်သိးယက့ၤထံၣ်ဘၣ်လၢ ရခၢၣ်သ့ၣ်ကရံၣ်နံၣ်သ့ၣ် ဟဲမၤသကိးတၢ်ဒီး အဝဲသ့ၣ်ပာ်လံာ်ပာ်ကဲညါဝဲဒၣ် ပှၤကညီခိၣ်နၢ်သ့ၣ်တဖၣ်နီၤ ဒီးနဟဲက့ၤလၢအမဲရကၤအီၤဒ် နကနၣ်ညါနီၤ ပှၤကမျၢၢ်တဲဆါညါတဲညါ အခိၣ်နၢ်သ့ၣ်တဖၣ်န့ၣ်နီၤ အဝဲန့ၣ် အလုၢ်အပှ့ၤတအိၣ်နီတမံၤဘၣ်မ့ၢ်နီၤ အဃိသတးန့ၣ် ယဆိကမိၣ်မ့ၢ်နီၤ နမ့ၢ်တနာ်န့ၢ်လိာ်သးဒီး နမ့ၢ်တဟ့ၣ်ဂံၢ်ဟ့ၣ်ဘါလိာ်သးဒီး တၢ်ပၢၢ်ဆၢဝဲအံၤန့ၣ် တမ့ၢ်လၢကဝံၤနီတဘျီလၢၤဘၣ်မ့ၢ်နီၤ. အဃိသတးန့ၣ် ပှၤလၢအကျဲးစၢးမၤတၢ်သ့ၣ်တဖၣ်န့ၣ် မၤပှၤတနီၤတမၤတၢ်နီတမံၤဘၣ်. ပှၤမ့ၢ်မၤထီၣ်တၢ်တမံၤမံၤအီၤန့ၣ် ထံၣ်လၢအတဂ့ၤလဲၣ်လဲၣ်လီၤနီၤ. ဘၣ်ဆၣ်ဒီးနီၤ အဝဲန့ၣ်ပှၤလၢအမၤစၢၤတၢ်အိၣ်လီၤနီၤ. ပှၤဟ့ၣ်အါထီၣ်ဝဲဒၣ်တိၢ်မၤစၢၤန့ၣ် ခံဂၤလၢသီသံခိၣ် campaign န့ၣ်နီၤ. ဒီပုၢ်ဝဲၢ်ဝဲတဂၤန့ၣ် ဟ့ၣ်လီၤဝဲဒၣ် ဖဲဖဲအံၤန့ၣ်နီၤ 140 နီၤ. အဝဲတအဲၣ်ဒိးလၢပာ်ဖျါထီၣ်အမံၤဘၣ်. Sorry တမ့ၢ် 150 နီၤ. ဒီးအဝဲတအဲၣ်ဒိးလၢပာ်ဖျါထီၣ်အမံၤလၢ social media ဘၣ်. ဒီးမုၢ်ကၢၢ်န့ၣ်နီၤ ပပုၢ်ဒ့ဒ့ဝါခုၣ်နီၤ ဟဲဟ့ၣ်လီၤဝဲဒၣ် 200 dollar ကဒီးနီၤ. အဃိသတးန့ၣ် လၢယစုပူၤ ထဲလီၤလၢယစုပူၤတဂၤန့ၣ် ပှၤဟဲဟ့ၣ်လီၤန့ၣ် အိၣ်ဝဲဒၣ်လၢ dollar ဝဲန့ၣ် တမၢဘျဲၣ်လံမ့ၢ်နီၤ. အဃိသတးန့ၣ် တနွံညါအံၤဒီး ပကအိၣ် အဝဲန့ၣ် ပအိၣ်ဝဲဒၣ်ဒီးတၢ်အိၣ်ဖှိၣ်ဒီးပကဟ့ၣ်လီၤမ့ၢ်နီၤ. Yes အဝဲန့ၣ်တမ့ၢ်ဘၣ်မ့ၢ် ပှၤလၢအကတိၤအၢတၢ်နီၤန့ၣ် ကသ့ၣ်ညါလီၤအသးလီၤမ့ၢ်နီၤ. ဘၣ်မနုၤဃိလဲၣ်, ပှၤကညီအိၣ်လီၤဖးတဘျုးဖု မ့ၢ်ကလုာ်ဂၤစ့ၢ်ကီးအိၣ်လီၤဖးတဘျုးဖု, နတထံၣ်ဝဲဒၣ်ကလုာ်ဂၤ social media လၢအတဲဆါလိာ်သးတဘၢၣ်ဘၢၣ်ထဲသိးပှၤကညီဘၣ် နလဲၤကွၢ်န့ၣ်မ့ၢ်နီၤ. နမ့ၢ်တနာ်န့ၣ်လဲၤကွၢ်နီၤ. ခဲလၢာ်ခဲဆ့လၢအလီၤဖးအိၣ်လီၤနီၤ. ကရံၣ်နံၣ်သ့ၣ်အလီၤဖးအိၣ်နီၤ လၢအဝဲန့ၣ် ရှမ်းသ့ၣ်မနုၤမတၤသ့ၣ်နီၤ. ဘၣ်ဆၣ်ဒီးလၢ social media ပှၤဆ့ၣ်နီၤတဲဆါတၢ်ကန့ၣ်န့ၣ် တအိၣ်ဘၣ်မ့ၢ်နီၤ. အဝဲန့ၣ် ယအဲၣ်ဒိးစံးတၢ်န့ၣ်နီၤ. Okay ဒီးအဝဲန့ၣ် ခဲအံၤန့ၣ် ယအဲၣ်ဒိး share ဝဲဒၣ်လၢ အဝဲန့ၣ် သရၣ်မုၣ်ကညီဖီနီၤ အဝဲန့ၣ် share ပျးဘၣ်ဃးဝဲဒၣ်လၢသီသံခိၣ် campaign နီၤ. ဒီးသီသံခိၣ် campaign ဝဲအံၤန့ၣ် ပှၤတနီၤနီၤန့ၣ် နၢ်ပၢၢ်ကမၣ်တၢ်နီၤ, တနီၤနီၤန့ၣ် ဘၣ်သ့ၣ်သ့ၣ်ဖး ပှၤတဲကလၤဝါဖျၢၣ်ဒီး တနၢ်ပၢၢ်ဝဲဒၣ်ဘၣ်နီၤ. တၢ်လၢ investment န့ၣ် ပှၤတသူဝဲဒၣ်ထဲလီၤလၢ invest ဝဲဒၣ်လၢကျိၣ်စ့လၢပှၤမၤစံးဝါယ့ဘၣ်နီၤ. အဒိနီၤ ပမ့ၢ်တဲဒၣ်လၢ invest လီၤလၢနထံကီၢ်ဂီၤ အခီပညီစံးတၢ်န့ၣ် ပကျိၣ်ပစ့တဝဲန့ၣ် ပသူလၢပကစၢ်ထံကီၢ်ဂီၤဒ်န့ၣ်မ့ၢ်နီၤ. ပ invest လီၤစံးတၢ်န့ၣ် လၢသုးမုၢ်သံၣ်ဘိအဂီၢ်မ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ် လၢပှၤဘါကီဘါခဲမ့ၢ် တၢ်န့ၣ်မ့ၢ်ဒၣ် investment လီၤမ့ၢ်နီၤ. တုၤမ့ၢ်ပှၤတဲလၢ investment အီၤဒ်န့ၣ်နီၤ ပှၤတနီၤနီၤအီၤဒ်န့ၣ် အဝဲန့ၣ် တနၢ်ပၢၢ်ဝဲဒၣ်ဘၣ်ဒီး ဟးတဲဝဲဒၣ်လၢအကဲဝဲဒၣ်လၢပှၤမၤစံးဝါယ့န့ၣ်အိၣ်တနီၤနီၤ. ဘၣ်မနုၤဃိလဲၣ် လၢယ comment ဝဲန့ၣ် ပှၤတဲဝဲဒၣ်အိၣ်မ့ၢ်နီၤ. အဆိကတၢၢ်န့ၣ် ယအဲၣ်ဒိး share ဒၣ်လၢသရၣ်မုၣ်ကညီဖီ video နီၤ ကအိၣ်ဝဲဒၣ် 6 မံးနံးဖိမ့ၢ်နီၤ. အဃိန့ၣ် သုကကွၢ်ဒိကနၣ်မ့ၢ်နီၤ. မ့တမ့ၢ်အီၤဒ်န့ၣ်နီၤ သုဟးကနၣ်လၢအံၤလၢန့ၣ် ပှၤတနီၤတဲတၢ်ဒီး အဝဲန့ၣ် တမ့ၢ်တဲဒၣ်လၢဒ်သိး fact နီၤ လၢတၢ်ဂ့ၢ်တၢ်ကျိၤလၢအမ့ၢ်အဖီခိၣ် တဲလၢအကစၢ် opinion အကစၢ်တၢ်ထံၣ်လီၤ. တၢ်လၢပတၢ်ထံၣ်န့ၣ်နီၤ အဝဲန့ၣ် ကဘၣ်ဒၣ်လၢပကစၢ်အဂီၢ်လီၤမ့ၢ်ဧါနီၤ, ဘၣ်သ့ၣ်သ့ၣ်တဘၣ်လၢပှၤခဲလၢာ်အဂီၢ်ဘၣ်အိၣ်မ့ၢ်ဧါ. အဃိသတးန့ၣ် ပကဒိကနၣ်ဝဲဒၣ်လၢအဝဲန့ၣ် သရၣ်မုၣ်ကညီဖီအဝဲဟ့ၣ်ခီဟ့ၣ်နီၤဝဲဒၣ်ဖဲအံၤနီၤ. ထုးတဒါဘၣ်အဖီခိၣ်န့ၣ် သးစၢၢ်စၢၢ်နီၤ လၢကဆီၣ်ထွဲ ဒီးဟဲထီၣ်ဒိကနၣ်တၢ် ဒီးသံကွၢ်တၢ် ဒီးပၣ်ဃုာ်တၢ်ပီၣ်သကိးတၢ်နီၤ စံးဘျုးသုကိးဂၤဒဲးနီၤ. တနံၤညါအံၤဒုန့ၣ် အဝဲပမၤဝဲဒၣ်တၢ်ထံၣ်လိာ်သးနီၤ ဘၣ်ဃးလၢသီသံခိၣ် campaign အဝဲအံၤတၢ်ဂ့ၢ် ဒီးယနာ်လၢပှၤကိးဂၤဒဲးန့ၣ် ကနၢ်ပၢၢ်အါထီၣ်ဝဲနီၤ. ဘၣ်မနုၤဃိလဲၣ် ဘၣ်ဃးလၢ campaign တခါအံၤန့ၣ် မ့ၢ်ဘၣ်တဲန့ၣ်နီၤ အဝဲန့ၣ် ပှၤတၢ်စးထီၣ်တဲသကိးန့ၣ်လၢလါ January လံနီၤ. ဒီးဖဲန့ၣ်အီၤဒုဒီး ပစးထီၣ်အဝဲဃုမူဃုသကိးနီၤ လၢတဲသကိးလိာ်သး ကယီကယီဒ်သိးလၢကဘၣ်မၤဒ်လဲၣ် မတၤတဂၤလၢကပၣ်ဃုာ်သ့ၣ်တဖၣ်လဲၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ပှၤလၢ အဝဲန့ၣ်န့ၣ် ပမ့ၢ်က့ၤကွၢ်ကဒါက့ၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် အဝဲသ့ၣ်န့ၣ် ကဃ့တၢ်မၤစၢၤလိၤလိၤယဲန့ၣ် အဝဲသ့ၣ်ဃ့ဝဲတသ့ဘၣ်နီၤ. ဘၣ်ဆၣ်သနာ်က့ ကမျၢၢ်သ့ၣ်တဖၣ်မ့ၢ်တူၢ် မ့ၢ်ဆီၣ်ထွဲမၤစၢၤအဝဲသ့ၣ်န့ၣ်န့ၣ် အဝဲသ့ၣ်န့ၣ်တူၢ်လိာ်ဝဲသ့လီၤ. ဘၣ်ဆၣ်သနာ်က့န့ၣ် လၢအဝဲသ့ၣ် ပမ့ၢ်က့ၤကွၢ်ကဒါက့ၤလၢသုးမုၢ်ဒိၣ်တၢ်ဘျီန့ၣ် လၢကဘၣ်ဟးဃ့တၢ် စံးစ့တမံၤန့ၣ်န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် ပကတဲယဲလဲၣ် ကီလၢအဝဲသ့ၣ်ကဘၣ်မၤဝဲမ့ၢ်မး သုးမုၢ်ဒိၣ်န့ၣ် ကဘၣ်ဆၢထၢၣ်လၢနီၢ်ကစၢ်အခီဒီးကဘၣ် စ့မ့ၢ်မး ထံဖိကီၢ်ဖိတၢ်ဆီၣ်ထွဲမၤစၢၤဒုးလိၣ်မးနီၤ. အဃိသတးဒီး campaign ဝဲအံၤန့ၣ် ကကဲထီၣ်အဂီၢ်န့ၣ် တၢ်ဘၣ်တဲသကိးအီၤ အဝဲန့ၣ်ဖးအါညါနီၤ ဒီးလၢလီၢ်ခံကတၢၢ်ဒီး အဝဲသ့ၣ်တဲသကိးဝဲဒၣ်ဒီးလီၤဆီဝဲဒၣ်လၢကလံၤစိး အဝဲန့ၣ်သုးက့လွံၢ်ဘ့ၣ်ဟီဒီးလၢ ဒီးတၢ်ဆၢကတီၢ်ဒီတကတီၢ်ညါ အဝဲသ့ၣ်ပၣ်ဃုာ်မၤသကိးဝဲဒၣ်တပယူာ်ဃီ ဒီးအဝဲသ့ၣ်စးထီၣ်ဆိဝဲဒၣ်ဖဲလၢ အဝဲကလံၤစိးကီၢ်ရ့ၣ်လွံၢ်ဘ့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဖံးတၢ်မၤလၢသုးဂ့ၢ်ဝီတကပၤဒုးတအိၣ်ထဲလၢသုးက့လွံၢ်ဘ့ၣ်ဘၣ်, ဒီးတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အဝဲသ့ၣ်ဆီၣ်ထွဲမၤစၢၤလိာ်သးတုၤလၢသုးက့ကိးဘ့ၣ်ဒဲးလီၤန့ၣ် ပသ့ၣ်ညါပဝဲကိးဂၤဒဲးလီၤမးနီၤ. အဃိန့ၣ်န့ၣ် ပကတဲယဲလဲၣ် ပသ့ၣ်ညါလၢပှၤကိးဂၤဒဲးန့ၣ် ဘၣ်ဟ့ၣ်တၢ်အါမးနီၤ အဝဲန့ၣ်လၢထံကီၢ်ကိးဘ့ၣ်ဒဲးလီၤ. ဒီးပဘၣ် ပကတဲယဲလဲၣ် ပမ့မ့ၢ်လၢပှၤခရံာ်ဖိဒီးပတဲဟ့ၣ်တၢ်န့ၣ် ဘၣ်ဆိၣ်ဂ့ၤဒိးန့ၢ်ဒံး ဒိးန့ၢ်တၢ်တက့ၢ်လီၤမ့ၢ်ဧါ. တကးဘၣ်န့ၣ် ပဟ့ၣ်တၢ်အဃိ ပကဖီၣ်လီၤယၤလီၤ ဒ်ဆိကမိၣ်ဒုး အဝဲတမ့ၢ်ဘၣ်မးနီၤ. အဃိန့ၣ်န့ၣ် ဒီးပဟ့ၣ်တၢ်ဒီးပထံၣ်ဘၣ်က့ၤစ့ၢ်ကီးတၢ်အသုအသးသ့ၣ်တဖၣ်မးနီၤ ပတူၢ်ဘၣ်က့ၤတၢ်သ့ၣ်တဖၣ်န့ၣ်မး. ယမ့ၢ်တဲလၢယနီၢ်ကစၢ်ဒၣ်ယဲလၢယဖိသၣ်ဆံးဆံးဖိတခါန့ၣ်န့ၣ် ယလ့လိာ်ဖဲ အဝဲဃိၣ်လိာ်ကျိန့ၣ်န့ၣ် ပယီၤသုး အဝဲသုးကလၢၤတအိၣ်နီတဖျၢၣ်ဘၣ်. ဒီးလၢခံဘျီဒုဒီးခီဖျိလၢတၢ်ဒုးတၢ်ယၤနီၤ အဖီခိၣ်ဒီးစးထီၣ်ဖဲမၤနၢၤပျီလီၤကွံာ်ဝံၤလီၢ်ခံန့ၣ် သုးအဝဲအကလၢၤသ့ၣ်တဖၣ်ဟဲဆီလီၤသး ဘျီန့ၣ် ပဘၣ်ကဲထီၣ်ဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိး ဒီးလၢခံခဲခဲအံၤန့ၣ် တၢ်သ့ၣ်တဖၣ်န့ၣ်နီၤ သုးကလၢၤသ့ၣ်တဖၣ်န့ၣ် ပမ့ၢ်က့ၤကွၢ်ကဒါန့ၣ် စှၤလီၤစှၤလီၤနီၤ ဒီးတအိၣ်လၢၤဘၣ် ဒီးပဟးဘၣ်က့ၤဘၣ်သဘျ့အဃိန့ၣ် ပကတဲလဲၣ် ပပလၢၢ်ဘၣ် ပထံၣ်ဘၣ်အသူအသးအဃိန့ၣ် ပမ့ၢ်ဘၣ်ဟ့ၣ်တၢ်သ့ၣ်န့ၣ် အဝဲန့ၣ် ပဟ့ၣ်ကဲလီၤမးနီၤ. ခဲအံၤန့ၣ် အဝဲပကတဲလဲၣ် ပဟးထီၣ်က့ၤလီၤသဘျ့ဒိၣ်ထီၣ်ဒ်သိးလၢဖဲမုၢ်ကအုသုးခိၣ်ကျၢၢ် အဝဲန့ၣ်တဲဝဲအသိးလီၤ. အဝဲန့ၣ် ပကဘၣ်ပျံၤဘၣ်ဖုးတၢ်လီၤဆီဒၣ်တၢ်လၢထံဆၢကီၢ်ဆၢန့ၣ် တအိၣ်ဒၣ်လဲာ်လၢၤဘၣ်အဃိန့ၣ် ပတဲသ့လီၤမးနီၤ. ယတဘျီဘျီန့ၣ်မး ယကစၢ်ဒၣ်ဝဲ ယဘူးယတံၢ်လီၤ ဒီးသမုၣ်သကိးတနီၤသံကွၢ်ယၤ နမၤဒီးကီၢ်သူလ့ၤတဘ့ၣ်အံၤန့ၣ် ဖးယံာ်လံ ကန့ၢ်ဆံးလဲၣ် ကန့ၢ်ဆံးလဲၣ်မးနီၤ. ဘၣ်အါစုအါဘျီန့ၣ် ယၤဒုး ဘၣ်တဘျီဒုးမ့ၢ်လၢယကစၢ်ဒၣ်ဝဲ ယဘူးယတံၢ်အီၤဒီး ယတဲတကဲလၢၤဘၣ်အဃိ ယကတဲလီၤ နသံကွၢ်ထဲကီၢ်သူလ့ၤန့ၢ်ဆံးလဲၣ် နမၤမနုၤဒ်လဲၣ်ဟီလၢကီၢ်သူလ့ၤကန့ၢ်အဂီၢ်န့ၣ်. အဃိန့ၣ် ဆိကမိၣ်အကဲတၢ်သံကွၢ်အရ့ဒိၣ်ကတၢၢ်တဖျၢၣ်လၢ ကီၢ်သူလ့ၤကန့ၢ်အဂီၢ်နီၤ လၢပကဒိးန့ၢ်က့ၤတၢ်သဘျ့တၢ်ခွဲးတၢ်ယာ်အဂီၢ်န့ၣ် ပဝဲသ့ၣ်တဖၣ်ပပၣ်ဃုာ်မၤသကိးမနုၤဒ်လဲၣ် တနီၤဒုးပကပၣ်ဃုာ်လံနီၤ လၢပလီၢ်မးနီၤ. တၢ်လၢပမၤသ့ဒုန့ၣ် အဝဲန့ၣ် ပဟဲက့ၤလၢပကစၢ်မ့ၢ်တသ့ ပပၣ်ဃုာ်လၢပဂံၢ်ပဘါ မ့ၢ်တသ့ဘၣ်နာ်က့န့ၣ် လၢတၢ်ဆီၣ်ထွဲမၤစၢၤကဒါက့ၤ ဘၣ်မနုၤအဃိလဲၣ်န့ၣ် တၢ်လိၣ်အိၣ်ကလုာ်ကလုာ်တၢ်က့ၤသူၣ်ထီၣ်က့ၤကီၢ်သူလ့ၤလီၤ. ဒ်သိးဖဲမုၢ်ကအုသုးခိၣ်ကျၢၢ်တဲဝဲအသိးလီၤ ပကဘၣ်တ့ထီၣ်ပဟံၣ်ပဃီ ပကလိၣ်ဘၣ်ဝဲတၢ်သ့တၢ်ဘၣ် ပကလိၣ်ဘၣ်ဝဲဒၣ်ဖံဒါအဒိမးနီၤ အဝဲန့ၣ် တဒိဘိမ့ၢ်ဂ့ၤ ကျူမ့ၢ်ဂ့ၤ တၢ်သ့ၣ်တဖၣ်န့ၣ်န့ၣ်နီၤ resource သ့ၣ်တဖၣ်မ့ၢ်ဂ့ၤ ပကလိၣ်ဘၣ် skills နီၤ ပကလိၣ်ဘၣ်ပှၤလၢက design န့ၢ်ပှၤပဟံၣ်ပဃီနီၤ ပ human resource သ့ၣ်တဖၣ်န့ၣ် လိၣ်ဝဲဒၣ်အါမးလီၤနီၤ. ပကွၢ်ဒီး ပခိၣ်ပနၢ်သ့ၣ်တဖၣ်ဒုန့ၣ် အဝဲသ့ၣ်တဖၣ်ဒု အဝဲသ့ၣ်မၤတၢ်လဲၤလိၤလံအဃိန့ၣ် အဝဲ ဒီးထံဖိကီၢ်ဖိသ့ၣ်တဖၣ်နာ်က့န့ၣ်နီၤ ဘၣ်တူၢ်ဆါသးသုးမုၢ်သံၣ်ဘိတဖၣ်အိၣ်လၢတၢ်သံကဒုကစၢၢ်ကဆူးပူၤနီၤ ပှၤသ့ၣ်တဖၣ်မၤခဲလၢာ်န့ၣ် လၢကဒီသဒၢကွံာ်ဝဲဒၣ်ပဟီၣ်ခိၣ် ပတၢ်လီၢ်တၢ်ကျဲအဂီၢ်အဃိသတးန့ၣ်န့ၣ် အလီၢ်အိၣ်လၢပကဘၣ်မၤစၢၤအီၤမးနီၤ. အါစုအါဘျီန့ၣ် အဝဲတၢ်ကဲထီၣ်သးဒီးပှၤ ပကဲပှၤကညီဖိန့ၣ် တဘျီတခီၣ်တဲ ပနၢ်ဟူတၢ်ကဲထီၣ်ပသးတမုာ်ဘၣ် အိၣ်ဒၣ်လၢပကဘၣ်ဘါထုကဖၣ်လၢသုဂီၢ်တခါလီၤ. ယထီဘိယတဲလၢပဘၣ်ဘါထုကဖၣ်အိၣ်ဒီး အဝဲန့ၣ်န့ၣ် pray with action မးနီၤ ပကဘၣ်ဘါထုကဖၣ်အိၣ်ဒီးတၢ်မၤမးနီၤ. အိၣ်လၢပဘါထုကဖၣ်န့ၣ်ဂ့ၤ ဘၣ်ဆၣ်သနာ်က့ ပကဘၣ်အိၣ်စ့ၢ်ကီးဒီးတၢ်မၤနီၤ. မ့မ့ၢ်ပှၤခရံာ်ဖိဒ်န့ၣ် ပကတဲလဲၣ် တၢ်လီၢ်လၢပလဲၤတတုၤဘၣ်န့ၣ် လၢပတၢ်ဘူၣ်တၢ်ဘါန့ၣ်နီၤ ပဟ့ၣ်ဝဲဒၣ်တၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဧါ ကဲထီၣ်ဝဲဒၣ်ခၢၣ်စးလၢပဂီၢ် ပဟ့ၣ်ဒၣ်ဆံဆဲၣ်ပူသ့ၣ်တဖၣ် ဆံဆဲၣ်ပူတပူပဟ့ၣ်လၢ အဝဲန့ၣ် လၢခရံာ်ဘီမုၢ်တၢ်လဲၤထီၣ်လဲၤထီအဂီၢ်န့ၣ် ဆံဆဲၣ်ပူတပူပဟ့ၣ်စ့ၢ်ကီးလၢနီၢ်ခိ အဝဲန့ၣ်ဟီဒ်န့ၣ် ယဆိကမိၣ်မးနီၤ အဂၤတပူဒ်ပဟ့ၣ်လၢပဒိၣ်သ့ၣ်တဖၣ်ဒ်ပအိၣ်လံလၢ tax န့ၣ်မးနီၤ နာ်က့လၢ တၢ်ဆီၣ်ထွဲမၤစၢၤကဒါက့ၤ အဝဲန့ၣ်န့ၣ် ကီၢ်တၢ်က့ၤသူၣ်ထီၣ်က့ၤကီၢ်သူလ့ၤမးနီၤ အဝဲန့ၣ်ဟီဒ် ယနာ်လၢပဝဲကိးဂၤဒဲး ပမ့ၢ်ပာ်သူၣ်ပာ်သးစ့ၢ်န့ၣ်န့ၣ်နီၤ အဝဲန့ၣ်ပဆဲးမၤစၢၤတၢ်န့ၣ် ပတအိၣ်ဒီးတၢ်ဘၣ်ယိၣ်ဘၣ်ဘီနီတခါဘၣ်မးနီၤ. အဝဲပှၤအါဂၤဒုးကတူၢ်ဘၣ်ဒ်လဲၣ်ဒ်လဲၣ်ဒုး တသ့ၣ်ညါဘၣ် တဘျီဘျီယၤ တၢ်အိၣ်သးလၢဆၢကတီၢ်ခဲခဲအံၤမးနီၤ ယမံဘၣ်ဘျီ ယမံဖုးမံဖုး ယမံနီၢ်သးန့ၣ် အဝဲန့ၣ် ဘီမ့ၢ်ထံၣ်တၢ်ကစီၣ်တခါန့ၣ် သူၣ်ခုသးခုမး ညီနုၢ်န့ၣ် ပတသူၣ်ခုသးခုလၢတၢ်ဒုးတၢ်ယၤအဃိဘၣ်နီၤ နာ်က့ ပမ့ၢ်ထံၣ်ဘၣ်တၢ်ကစီၣ် ဖးဘၣ်တၢ်ကစီၣ် နၢ်ဟူဘၣ်လၢဒုၣ်ဒါကလၢၤသုးကွံာ် အဝဲလီၤကွံာ်တဖျၢၣ်လံ တမ့ၢ်ထဲလၢပဟီၣ်ကဝီၤကိးပူၤဘၣ်နီၤ လၢကလုာ်ဒူၣ်ဟီၣ်ကဝီၤသ့ၣ်တဖၣ်န့ၣ် ပသးခု ပသးခုညါလီၤန့ၣ် တဘျီခီန့ၣ် မ့ၢ်သုးမီၤစိရိၤတဖုလီၤပှီၤလံဟါ အဝဲန့ၣ်န့ၣ် ကီၢ်သူလ့ၤန့ၣ်လၢပသူၣ်တနီၤသးနီၤ ပဘၣ်မၤတၢ်ဆူၣ်ဒိၣ်ထီၣ်နီၤ အဃိန့ၣ် ဒ်သိးပဝဲပမၤတၢ်န့ၣ်လီၤ ပအိၣ်ဘူးအိၣ်သးတချုးဘၣ် ယနာ်လၢပှၤခိၣ်နၢ်လၢအိၣ်လၢထံလီၢ်ကီၢ်ပူၤတဖၣ်န့ၣ် အအိၣ်ဘှံးအိၣ်သါတချုးဘၣ်နီၤ, မၤလဲၤဒိလီၤ. ဒီးအဝဲန့ၣ် ပှၤကိးဂၤဒဲးဂုာ်ကျဲးစၢးမၤဂ့ၤကတၢၢ်အဃိသတးန့ၣ်နီၤ ယဝဲပသူၣ်ပိၢ်သးဝးမ့ၢ်နီၤ, လၢတၢ်အိၣ်သးဆၢကတီၢ်ခဲအံၤ လၢပတူၢ်ပအိၣ်ဒီးတၢ်တူၢ်ခီၣ်ဘၣ်သးလၢပကဘၣ်မၤတၢ် ဆူၣ်ဒိၣ်န့ၢ်ဒံးအဝဲန့ၣ်အစးတဖၣ်အစးနီၤ, လၢအပူၤကွံာ်ပမၤဆူၣ်ဒံးနာ်က့ခဲ ပကဘၣ်မၤဝဲ speed up မ့ၢ်ကတဲလဲၣ်, မၤအါထီၣ်ပဂံၢ်ပဘါအဖီခိၣ်အသိးန့ၣ် ယနာ်စ့ၢ်ကီးလၢ သုဝဲန့ၣ်က့ သုကသူၣ်ပိၢ်သးဝး ဒီးသုကဟ့ၣ်လီၤတၢ်ဆၢကတီၢ်အါထီၣ်, ပှၤတနီၤနီၤဒုးဟ့ၣ်လီၤလံနီၤ, မုၢ်ဆါမုၢ်နၤမ့ၢ်တချုးဘၣ် ဘၣ်တဲသကိးတၢ်ဂ့ၢ်တၢ်ကျိၤဝဲအံၤနီၤ, ဘၣ်ရဲၣ်ကျဲၤတၢ်အိၣ်ကလုာ်ကလုာ်မ့ၢ်, ဒီးယနာ်လၢပမ့ၢ်အဝဲဆဲးမၤတၢ်ဒ်အံၤန့ၣ်မ့ၢ်နီၤ ပကတဲလဲၣ်, ဖဲပမၤသ့အသိးနီၤ, ပတၢ်ပၢၢ်ဆၢန့ၣ်နီၤ, ပမၤဘၣ်တၢ်ပၢၢ်ဆၢအမုၢ်နံၤ 75 နံၣ်နီၤ, ဒီးဆူမဲာ်ညါန့ၣ် ပဆၢမုၢ်လၢ်ပကမၤလၤကပီၤဘၣ်လၢတၢ်သဘျ့အမုၢ်နံၤနီၤ, တၢ်ပၢၢ်ဆၢအမုၢ်နံၤအီၤဒ်န့ၣ် ကမ့ၢ်ဝဲဒၣ်တၢ်မၤနၢၤအမုၢ်နံၤ ကကဲလၢသဘျ့အမုၢ်နံၤန့ၣ် ပမ့ၢ်ဖီၣ်လိာ်ပစုမၤသကိးတၢ်ကဲအံၤန့ၣ် ယနာ်လၢအဝဲကတုၤအိၣ်ပှၤသပှၢ်ကတၢၢ်လီၤမ့ၢ်နီၤ. အဃိန့ၣ် ပကမၤသကိးဃူဃူ ဒ်သိးလၢပကတုၤလၢ အဝဲပတၢ်မုၢ်လၢ်ဖီတၢၢ်အဂီၢ်န့ၣ်နီၤ, မ့ၢ်ဝဲဒၣ်ယတၢ်ကတိၤနီၤ, ကျၢၢ်ထံဝဲဒၣ်လၢမုၢ်တနံၤညါန့ၣ်လီၤ. ကဲ သုနၢ်ဟူအသိးလီၤနီၤ, တၢ်လၢအဝဲန့ၣ် ပမၤ campaign န့ၣ်နီၤ, တမ့ၢ်လၢတၢ်ခံသၢပှၤသးလီဃံက့ကန့ၣ်အဃိနီၤ, တမ့ၢ်တၢ်ကဲအီၤကန့ၣ်ဘၣ်နီၤ, ခိၣ်နၢ်ဒီးပှၤတီခိၣ်ရိၣ်မဲတၢ်ဒီး ပှၤမၤသကိးတၢ်တဘျုးဂၤမ့ၢ်နီၤ, အဃိသတးန့ၣ် တုၤမ့ၢ်လၢပှၤဟ့ၣ်လီၤဝဲဒၣ် အဝဲန့ၣ် တၢ်ဆီၣ်ထွဲမၤစၢၤန့ၣ် တမ့ၢ်လၢအလဲၤနုာ်လၢမတၤတဂၤမးအထၢၣ်ဖိပူၤဘၣ်မ့ၢ်နီၤ, ဘၣ်မနုၤအဃိလဲၣ် ခိၣ်နၢ်မၤသကိးတၢ်တဘျုးဂၤအဃိသတးန့ၣ်နီၤ, တၢ်လၢပှၤဒိးန့ၢ်သ့ၣ်တဖၣ်န့ၣ် လဲၤဝဲဒၣ်လၢအလီၢ်ဘၣ်ကျဲဘၣ်ဒ်အဖျဲလီၤဝဲဒၣ်အသိးလီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ ပှၤကအိၣ်ဝဲဒၣ်ခံဖု, ပှၤမၤတၢ်တဖု ဒီးပှၤတဲဆါတၢ်တဖုနီၤ. အဃိသတးန့ၣ် နကပာ်ဝဲဒၣ်လၢဖဲလဲၣ်တဖုလဲၣ်အီၤဒ်န့ၣ် နကစၢ်ဆၢတဲာ်လီၤမ့ၢ်နီၤ. မ့မ့ၢ်ယၤဒ်န့ၣ်နီၤ ပှၤမ့ၢ်တဲဖဲလဲၣ်ဖဲလဲၣ်နာ်က့အတဆါဘၣ်, ဘၣ်မနုၤအဃိလဲၣ်နီၤ, တၢ်လၢအဝဲန့ၣ် ပှၤပျုၢ်န့ၣ်မ့ၢ်နီၤ နဟါန့ၣ် အတသ့ၣ်ညါနၤနာ်က့သ့ၣ် အဟးလူၤနၤလီၤ. တၢ်လၢထွံၣ်န့ၣ် အမ့ၢ်သ့ၣ်ညါနၤန့ၣ် အမီၤနၤလီၤ မ့ၢ်ဧါနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ်နီၤ, ပမ့ၢ်မၤတၢ်ဂ့ၤန့ၣ် တလိၣ်ပကနၣ်ဝဲဒၣ်ပှၤလၢ ကမၤကတိၤဟးဂီၤဒီးမၤလီၤစၢ်ဝဲဒၣ်ပဂံၢ်ပဘါဘၣ်မ့ၢ်နီၤ. ဒီးနကွၢ်ဝဲဒၣ်တၢ်ပၢၢ်ဆၢဝဲအံၤန့ၣ် ဖးယံာ်လံနီၤ, နမ့ၢ်ကရူၢ်ထီၣ်ဒွးထီၣ်ခိၣ်နၢ်တဂၤတၢ်ဂံၢ်စၢ်ဘါစၢ်န့ၣ်နီၤ, အဝဲန့ၣ် ကဲ မ့ၢ်သံကွၢ်သ့ ခိၣ်နၢ်လၢအတမၤကမၣ်တၢ်န့ၣ် အိၣ်ပှဲၤဂၤလဲၣ်န့ၣ်နီၤ. ခိၣ်နၢ်လၢအဝဲန့ၣ် အမၤတၢ်အၢဒိၣ်န့ၢ်ဒ်လၢအဝဲန့ၣ် အီကျိၣ်အီစ့လၢအမၤသံမၤဝီတၢ်အိၣ်စ့ၢ်ကီးလီၤနီၤ. ဘၣ်ဆၣ်ဒီးတၢ်လၢပဆီၣ်ထွဲခဲအံၤန့ၣ် တမ့ၢ်ဒၣ်ပှၤတဂၤ, တမ့ၢ်ခိၣ်နၢ်တဂၤဘၣ်. တၢ်လၢပဆီၣ်ထွဲခဲအံၤန့ၣ်နီၤ ကညီဒီကလုာ်အတၢ်ပၢၢ်ဆၢနီၤ, တၢ်ပၢၢ်ဆၢနီၤ လၢပှၤအါဂၤနီၤ ကဘၣ်မၤသကိးတၢ်နီၤ လၢတၢ်ထူၣ်ဖျဲးအဂီၢ်မ့ၢ်ဧါနီၤ. အဃိသတးန့ၣ် ပမ့ၢ်နဲၣ်စုယူာ်ခီၣ်နီၤ တဂၤဝံၤတဂၤအဖီခိၣ်န့ၣ်နီၤ တမ့ၢ်လၢအဝဲန့ၣ် ပကလၢပှဲၤနီတဂၤစ့ၢ်ကီးဘၣ်နီၤ, ဒီးတမ့ၢ်ဝဲဒၣ်လၢတၢ်မၤဝဲအံၤကကဲထီၣ်လိၣ်ထီၣ်ဘၣ်နီၤ. အဃိန့ၣ် တစိၤဘၣ်တစိၤနီၤ ပတၢ်ထံၣ်တၢ်နၢ်ပၢၢ်မ့ၢ်ဖုၣ်လီၤဖုၣ်လီၤဒီး ပတၢ်ပာ်သးလဲၤလဲၤထီထီဒီး ပတၢ်နာ်န့ၢ်လိာ်သးမ့ၢ်တအိၣ်ဘၣ်န့ၣ်နီၤ ပှၤလၢအသူၣ်ခုသးခုကတၢၢ်န့ၣ်နီၤ မ့ၢ်ဒၣ်ပဒုၣ်ဒါလီၤနီၤ. အဃိသတးန့ၣ် တၢ်အါမံၤအါမံၤလၢပှၤမၤဝဲန့ၣ် တၢ်ခူသူၣ်အိၣ်ဝဲဒၣ်နီၤ. ဒီးအဆၢဘျီန့ၣ်နီၤ ပှၤရှဲပၠးသုလၢ social media ပူၤတသ့ဘၣ်ဒီး သုကဘၣ်အိၣ်ဒီးတၢ်ပာ်သးလဲၤလဲၤဒီး ကျဲးစၢးနၢ်ပၢၢ်နီၤ. နကွၢ်လၢကလုာ်ဂၤသ့ၣ်န့ၣ်နီၤ တလိၣ်လၢအခိၣ်အနၢ်သ့ၣ် တလိၣ်လၢ ပှၤဘၣ်ဟဲထီၣ်ရှဲပၠးအီၤ ဘၣ်မနုၤဃိပှၤဘၣ်ဟ့ၣ်ဒုၣ်ဒါစ့လဲၣ် အိၣ်ဘၣ်မနုၤဃိပှၤဘၣ်မၤတၢ်ဒ်လဲၣ်နီၤ. ယကွၢ်ဒၣ်ပှၤကညီဖိန့ၣ် ပဟဲအိၣ်လၢ ထံဒိၣ်ကီၢ်လဲၢ်မး တနီၤနီၤမးနီၤ တၢ်ပာ်ထီၣ်ထီက့ၤသးအါတလၢ သးပ့ၤနီၣ်က့ၤဝဲဒၣ်တၢ်အိၣ်မူနီၤ. ပအိၣ်လၢဒဲကဝီၤပူၤခါန့ၣ်နီၤ ပအိၣ်လၢဒဲကဝီၤပူၤခါန့ၣ်နီၤ မ့ၢ်ဘၣ်တဲန့ၣ်နီၤ အဝဲန့ၣ် ဒဲကဝီၤကဲထီၣ်န့ၣ် မ့ၢ်စ့ၢ်ကီးဝဲဒၣ်လၢ ပအိၣ်ဝဲဒၣ်ဒီး KNU ပအိၣ်ဝဲဒၣ်ဒီးပသုးမုၢ်ဒီးခိၣ်နၢ်သ့ၣ်တဖၣ်တၢ်ကျဲၤစ့ၢ်ကီးလီၤမ့ၢ်ဧါနီၤ. ပအိၣ်လၢဒဲကဝီၤပူၤခါနာ်က့သ့ၣ်နီၤ ခိၣ်နၢ်သ့ၣ်တဖၣ်အိၣ်ဒံးအဃိန့ၣ် တၢ်မၤကြီနၤစူၤပှၤတသ့စ့ၢ်ကီးဘၣ်မ့ၢ်ဧါနီၤ. အဃိသတးန့ၣ် ပဟဲတုၤလၢကီၢ်ချၢန့ၣ်န့ၣ် ပအိၣ်လၢဒဲကဝီၤပူၤခါန့ၣ်နီၤ ပတနၢ်ဟူဝဲဒၣ်ဒ်သိး ပှၤသိၣ်လီၤသီလီၤတဲခူၣ်တဲဆါတၢ်ကန့ၣ်ဘၣ်မ့ၢ်ဧါနီၤ. တဘျီညါအံၤဘီဒ်န့ၣ်နီၤ ပှၤကိးဂၤဒဲးလီၤနီၤ ကဲသရၣ်ကိးဂၤဒဲးလီၤနီၤ. အဃိသတးန့ၣ် ယအဲၣ်ဒိးစံးတၢ်နီၤ တၢ်လၢပှၤကျဲးစၢးမၤလၢအဂ့ၤကတၢၢ်ဒၣ်လဲာ်န့ၣ် တကဲလၢအဂ့ၤနီတဘျီလၢၤဘၣ်န့ၣ် ကဲထီၣ်ဒၣ်သ့ဒီး ပှၤတနီၤနီၤန့ၣ် အတၢ်သ့ၣ်ညါနၢ်ပၢၢ်ဒီးတၢ်ပဲာ်ထံနီၤဖးတအိၣ်ဝဲဒၣ်ထဲန့ၣ်ဘၣ်နီၤ. တနီၤန့ၣ် ဒိၣ်ထီၣ်လၢဒဲကဝီၤပူၤ, တနီၤန့ၣ် ဒ်သိးမိၢ်ပၢ်တနီၤနီၤ သူၣ်က့သးပှၢ်တနီၤန့ၣ် ဃ့ၢ်မှံဟးဖျိး ဟဲအိၣ်လၢဒဲကဝီၤပူၤ, ဘၣ်သ့ၣ်သ့ၣ်ကစၢ်ကျိာ်လံာ်လဲၢ်မးန့ၣ် ကွဲးတဘၣ်ဘၣ်ဒီး ကယဲၢ်ပှၤတဲဒၣ်သ့တဲတၢ်ဘျ့န့ၣ် အနၢ်လီၤဘျံးဃုာ်ဝဲဒၣ်အိၣ်နီၤ. ဘၣ်ဆၣ်ဒီးနီၤ တၢ်လၢထံရူၢ်ကီၢ်သဲးန့ၣ်နီၤ အဝဲန့ၣ်တမ့ၢ်ဒၣ်ပှၤဖိသၣ်တၢ်လိာ်ကွဲဘၣ်မ့ၢ်နီၤ, ဒီးတၢ်ကံၣ်ဃ့ဒီးတၢ်ခူသူၣ်သ့ၣ်ကအိၣ်ဝဲဒၣ်ဒီဒူၣ်မ့ၢ်ဧါနီၤ. အဃိသတးန့ၣ် တၢ်ပၢၢ်ဆၢဝဲအံၤနီၤ တၢ်မၤနၢၤကအိၣ်အဂီၢ်န့ၣ်နီၤ ပှၤကမျၢၢ်အတၢ်ဃူတၢ်ဖိးန့ၣ် မ့ၢ်တၢ်ရ့ဒိၣ်ကတၢၢ်နီၤ. ဒီးနကွၢ်ဝဲဒၣ်နီၤ လၢအနံၣ်သ့ၣ်တဖၣ်အပူၤန့ၣ်နီၤ သုးမီၤစိရိၤဟဲထီၣ်ဒွဲၣ်သုဒူသဝီနီၤ, ဒီးနီၢ်စံၣ်သုနီၤ, သုတဖံးလိမၤဒိတၢ်ဘၣ်တၢ်ဘၣ်နီၤ, လၢအဝဲသ့ၣ်အဃိန့ၣ် သုဘၣ်ဟဲကဲထီၣ်ဝဲဒၣ်ဘၣ်ကီဘၣ်ခဲမ့ၢ်ဧါနီၤ, ဒီးတမၤလိဘၣ်တၢ်လၢအပတီၢ်ထီဘၣ်မ့ၢ်ဧါနီၤ. တၢ်ဝဲန့ၣ်န့ၣ် မ့ၢ်ဝဲဒၣ်ပဒုၣ်ပဒါတၢ် plan လၢဒ်သိး ပတၢ်ကူၣ်ဘၣ်ကူၣ်သ့အပတီၢ်မ့ၢ်တထီဘၣ်န့ၣ် ပတၢ်ပာ်သးတထီစ့ၢ်ကီးဘၣ်, ပတၢ်ပာ်သးမ့ၢ်တထီဘၣ်န့ၣ် ပှၤမၤလီၤဖးပသွံၣ်ညီလီၤ သွေးခွဲမ့ၢ်နီၤ. တၢ်လၢသွေးခွဲန့ၣ် နသွံၣ်မ့ၢ်လီၤဖးဘီဒ်န့ၣ်နီၤ နဒုၣ်နဒါတဝဲန့ၣ် မၤနၤညီညီဖိလီၤ. အဃိသတးန့ၣ်နီၤ ဒုၣ်ဒါတဝဲန့ၣ် သွေးခွဲညါပှၤနီၤ, တုၤလၢခဲခဲအံၤညါနီၤ ပကစၢ်ကဒဲကဒဲဒၣ်လဲာ်န့ၣ် သွေးခွဲလိာ်သးနီၤ, တုၤဒၣ်လဲာ်လၢ နမ့ၢ်ဆိကမိၣ်သးကွၢ်နီၤ, နတဲကတိၤတရီတပါပှၤတဂၤ တုၤဒၣ်လဲာ်လၢပှၤအိၣ်လၢတၢ်ကပာ်ကနးဝဲဆါဘၣ်ဆါညါန့ၣ်နီၤ, နကဲပှၤတဂၤလၢ အပတီၢ်ဒ်လဲၣ်မ့ၢ် နဘၣ်ဆိကမိၣ်ကဒါက့ၤမ့ၢ်နီၤ. ဘၣ်မနုၤဃိလဲၣ်နီၤ မ့မ့ၢ်ယၤဒုးယတဲလံနီၤ, အဝဲန့ၣ်ကွၢ်လၢပှၤတဲတဲန့ၣ် တဆါယၤဘၣ်နီၤ, ယတလံၣ်အီၤလီပှၤစ့နီတဂၤဘၣ်နီၤ, ယကတိၤတၢ်ဝဲအံၤန့ၣ် တမ့ၢ်လၢယဂီၢ်ဘၣ်နီၤ, ဒီး ပှၤပျုၢ်ပှၤတြိဒီးတဲလၢအဝဲန့ၣ် မုၢ်မုၢ်အ့ဝါ Facebook ယၤနီၤ မတၤဆါလီၤကီၢ်သူလ့ၤ, ဒီပုၢ်ဝဲၢ်နကီၢ်သူလ့ၤန့ၣ် လီၤပှီၢ်ဖးယံာ်လံနီၤ, မ့ၢ်ဧါ နဘၣ်သူၣ်ထီၣ်က့ၤနီၤ, တၢ်ဃူတၢ်ဖိးတအိၣ်ဘၣ်အဃိန့ၣ် နကီၢ်သူလ့ၤလီၤပှီၢ်လၢမတၤစိၤလံလဲၣ်နီၤ, တမ့ၢ်လၢခဲခဲအံၤဘၣ်နီၤ, တလိၣ်ယတဲနၤလၢကီၢ်သူလ့ၤလီၤပှီၢ်စိၤလၢဖဲလဲၣ်ဘၣ်နီၤ, ဒီးနကဟဲတဲလၢယဆါအီၣ်လၢကီၢ်သူလ့ၤနီၤ, ကီၢ်သူလ့ၤအမံၤမးန့ၣ် ယတနၢ်ဟူဘၣ်, ယဒိၣ်ထီၣ်ယတၢ်အိၣ်မူတစိၤန့ၣ်နီၤ, တုၤလၢယဟဲလီၤလၢဒဲကဝီၤပူၤမး ယနၢ်ဟူဘူးလီၤနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ်နီၤ, ပှၤတနီၤနီၤန့ၣ် တၢ်လၢဟဲထီၣ်လၢအထးခိၣ်ပူၤန့ၣ် ဟးတဲဝဲခဲလၢာ်နီၤ, ကဘၣ်ဒိဘၣ်ထံးပှၤသူသ့ၣ်လၤကပီၤဒ်လဲၣ် တဆိကမိၣ်ဝဲဘၣ်, ကဘၣ်ဒိဘၣ်ထံးဝဲဒၣ်အပှၤကလုာ်နီၤ, အတၢ်ပၢၢ်ဆၢအတၢ်ဟူးတၢ်ဂဲၤဒ်လဲၣ်န့ၣ် တဆိကမိၣ်ဝဲဘၣ်နီၤ. အဃိန့ၣ် ဒုၣ်ဒါအိၣ်ဝဲဒၣ်အါမးလၢပကျါလီၤနီၤ. နမ့ၢ်အဲၣ်ဒိးနထးခိၣ်လၢနကတိၤဆါလိာ်က့ၤနသးန့ၣ် မ့ၢ်ဒၣ်နမၤသးခုဝဲဒၣ်နဒုၣ်ဒါမ့ၢ်အီၤလီၤနီၤ. ဘၣ်မနုၤဃိလဲၣ် အဝဲအဲၣ်ဒိးဝဲဒၣ်လၢပလီၤဖးမ့ၢ်ဧါ, လၢခင်ညိုအစိၤနီၤ, လၢသန်းရွှေအစိၤနီၤ, လၢအဝဲန့ၣ် နေဝင်းအစိၤလံၤလံၤမ့ၢ်နီၤ, တၢ်မၤလီၤဖးဝဲတစိၤဘၣ်တစိၤနီၤ. အဃိသတးန့ၣ် ဒီပုၢ်ဝဲၢ်နီၤ, ယၤတဝဲန့ၣ်နီၤ, နကဟဲတဲဆါယၤ ဒီးနကမၤဘၣ်ဒိမၤလီၤဃံၤယၤညီညီတသ့ဘၣ်နီၤ. ဘၣ်မနုၤဃိလဲၣ်နီၤ, ယဒိၣ်ထီၣ်ဘၣ်န့ၣ်နီၤ, ခင်ညိုဒၣ်လဲာ်န့ၣ် ယထံၣ်ဘူးလၢယကစၢ်နီၤ, ခင်ညိုဒၣ်လဲာ်န့ၣ် အိၣ်ဒီးယဖုလၢညါန့ၣ် ဟဲအီၣ်မ့ၤလၢဟံၣ်နီၤ, ယဖုလၢအဝဲန့ၣ် ကွၢ်ဖိယၤလၢဖုတၢ်ကလဲၤမ့ၢ်နီၤ. အဃိသတးန့ၣ် ယသကိးတံၤနီၣ်နီၤ, လၢအကဲဝဲဒၣ်အဝဲန့ၣ် သုးခိၣ်သုးနၢ်လၢတၢ်ယံမူအဖိမါသ့ၣ်အိၣ်နီၤ, ဒီးပသကိးလၢအ share န့ၢ်ပှၤတၢ်ဂ့ၢ်တၢ်ကျိၤနီၤ, ဒ်သိးဘၣ်မနုၤဃိပှၤကညီဖိဘၣ်အ့ၣ်လိာ်သးတဘၢဘၢလၢအဝဲန့ၣ် social media ပူၤလဲၣ်. အဝဲန့ၣ်မ့ၢ်ဝဲဒၣ်ဒုၣ်ဒါအတၢ်ဖျဲးဖးဒိၣ်တခါနီၤ, အဝဲသ့ၣ်အိၣ်ဒီး social media operation နီၤ, တဘၣ်ဆိကမိၣ်ကလီကလးတဂ့ၤနီၤ. အဃိသတးန့ၣ် ပှၤဟဲ attack ပှၤညါနီၤ, ပမ့ၢ်ရၤလီၤတၢ်ကစီၣ်လၢပထၢတၢ်မၤစၢၤသ့ၣ်မ့ၢ်တမံၤမံၤန့ၣ်ယါ, Facebook သ့ၣ် YouTube သ့ၣ်န့ၣ် တၢ်ပျီတၢ်မၤမၤလီၤနီၤ, တၢ် restrict ယၤမၤမၤလီၤမ့ၢ်နီၤ. အဃိသတးန့ၣ် ပှၤဟဲ comment တၢ်အကျါန့ၣ်နီၤ, ပှၤလၢအဝဲန့ၣ် အကဲပှၤကညီဖိလၢအကွၢ်ပှၤတမုာ်လၢ ပတမၤကမၣ်ဘၣ်ဒီး အကွၢ်ပှၤတမုာ်ကန့ၣ်ပာ်အသိးန့ၣ် ဒုၣ်ဒါလၢအဲၣ်ဒိးဟဲကတိၤဆါကတိၤဟးဂီၤပှၤပာ်စ့ၢ်ကီးဝဲဒၣ်ဒီဒူၣ်လီၤနီၤ. အဃိသတးန့ၣ် သုကစၢ်ဆၢတဲာ်နီၤ, နကဆၢထၢၣ်ဝဲဒၣ်လၢ ပှၤလၢအမၤတၢ်ဒီး ကျဲးစၢးတၢ်နီၤ အကျါဧါ, မ့တမ့ၢ်ဒီး နကဆၢထၢၣ်လၢ ပှၤလၢအဆၢထၢၣ်ဒီးထံၣ်ပှၤကိးဂၤဒဲးအတၢ်ကမၣ်အကျါနီၤ, အဝဲန့ၣ်နီၤ မ့ၢ်ဒၣ်နကစၢ်ဆၢတဲာ်ဘၣ်လီၤနီၤ. ပှၤကိးဂၤဒဲးန့ၣ် အီၣ်မ့ၤသိဆ့လီၤနီၤ. အဃိန့ၣ် န right နီၤ ယပာ်ကဲဝဲဒၣ်နီၤ, နဆၢထၢၣ်လၢဖဲလဲၣ်ဖဲလဲၣ်န့ၣ် ယတလဲၤကတိၤဆါပှၤဘၣ်နီၤ. အဃိသတးန့ၣ် တၢ်လၢယတဲသ့န့ၣ်မ့ၢ်ဒၣ် တၢ်သ့ၣ်တဖၣ်အံၤလီၤမ့ၢ်နီၤ, တၢ်ဂုၤအဂၤဒ်န့ၣ်နီၤ ယတဲသုတဘၣ်စ့ၢ်ကီးဘၣ် မ့ၢ်ဧါနီၤ. ဘၣ်မနုၤဃိလဲၣ် တၢ်ပၢၢ်ဆၢဝဲအံၤန့ၣ် မ့ၢ်ဝဲဒၣ်ပှၤကညီဖိအတၢ်ပၢၢ်ဆၢ, တမ့ၢ်ဝဲဒၣ်မူမူအ့အတၢ်ပၢၢ်ဆၢဘၣ်နီၤ. ဒီးယမ့ၢ်တမၤတၢ်နီတမံၤဒၣ်လဲာ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီး နမ့ၢ်မၤ ယမ့ၢ်မၤ ပမ့ၢ်မၤကိးဂၤဒဲးအီၤဒ်န့ၣ် ကဲ တၢ်ကလဲၤထီၣ်လဲၤထီဝဲဒၣ်တမံၤမံၤ မ့ၢ်ဧါနီၤ. အဃိသတးန့ၣ် ပှၤလၢအမၤတၢ်ဆၢန့ၣ်မၤနီၤ, ပှၤလၢအတဲဆါတၢ်ဆၢန့ၣ် တဲလဲၤလူၤဂၤဒီးနီၤ, တၢ်ဝဲန့ၣ်န့ၣ် တမ့ၢ်တၢ်ကဲထီၣ်လၢၤဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ အဝဲန့ၣ် ပကဘၣ်အိၣ်ဒီးတၢ်ပာ်သးလၢအလဲၤအထီနီၤ, ဒီးပကဘၣ်သ့ၣ်နီၣ်ထီၣ်က့ၤဒၣ်ပတၢ်အိၣ်မူနီၤ, ပဟဲလၢအဝဲန့ၣ် ဃ့ၢ်မှံဟးဖျိးဘၣ်ကီဘၣ်ခဲနီၤ, တုၤလၢအဝဲန့ၣ်အမဲရကၤနီၤ, ပာ်ဃုာ်စ့ၢ်ကီးဝဲဒၣ်တၢ်ပၢၢ်ဆၢအဘျုးအဖှိၣ်စ့ၢ်ကီးလီၤနီၤ. အဃိသတးန့ၣ် တဘျီတခီၣ်ပမ့ၢ်ကတဲဧါန့ၣ်နီၤ, ပမ့ၢ် ခိၣ်နၢ်န့ၣ်နီၤ လၢအမၤကမၣ်တၢ်န့ၣ်နီၤ အိၣ်တဂၤတမံၤတဂၤတမံၤကိးဂၤဒဲးလီၤနီၤ. အဃိသတးန့ၣ် ယတလိၣ်ယၢၤထီၣ်ဘၣ်နီၤ, သုဒိၣ်ထီၣ်လၢကီၢ်သူလ့ၤအပူၤ သုအီၣ်ကီၢ်သူလ့ၤအမံၤနီၤ, သုသ့ၣ်ညါဒိၣ်န့ၢ်ဒံးယၤဒံးနီၤ, ယၤယအိၣ်ဖျဲၣ်လီၤလၢကရံၣ်နံၣ်နီၤ, ဘၣ်ဆၣ်ဒီး ယသူၣ်အိၣ်သးအိၣ်နီၤ, ယလဲၤလၢဖဲလဲၣ်ဖဲလဲၣ်အဂ့ၢ်သ့ၣ်န့ၣ် ယအိၣ်လၢကရံၣ်နံၣ်ကျါသ့ၣ် ယသးအိၣ်ကရံၣ်နံၣ်, ယအိၣ်လၢကီၢ်လၤသူကလၤဝါကျါသ့ၣ်န့ၣ်နီၤ, ပှၤလၢအလိၣ်ဘၣ်တၢ်မၤစၢၤန့ၣ် ယသးအိၣ်လီၤနီၤ, အဝဲန့ၣ်မ့ၢ်ဒၣ်ယ right လီၤနီၤ, တလိၣ်လၢပှၤဟဲတဲယၤလၢနကဲကရံၣ်နံၣ်က့ၤမၤလၢကရံၣ်နံၣ်တၢ်မၤစၢၤန့ၣ်ဘၣ်နီၤ, ဘၣ်မနုၤဃိလဲၣ် ဒ်ယကဲပှၤဟီၣ်ခိၣ်ဖိတဂၤအသိးလီၤနီၤ, တၢ်လၢယသးအိၣ်ဒီးတၢ်လၢယသးစဲးတမံၤန့ၣ် ယကမၤလီၤမ့ၢ်ဧါနီၤ, အဃိန့ၣ်နီၤ ဒီပုၢ်ဝဲၢ်နီၤ အဝဲန့ၣ် ပာ်သးလဲၤလဲၤထီၣ်ထီၣ်နီၤ အိၣ်ဒီးတၢ်သ့ၣ်ညါနၢ်ပၢၢ်နီၤ, နမ့ၢ်အဲၣ်ဒိးလၢပှၤတဲပျးနတၢ်ခဲလၢာ်ခဲဆ့ တၢ်တမံၤမံၤတမံၤမံၤဒီး နတၢ်ထံၣ်မ့ၢ်ကမၣ်ဒီး ပှၤမ့ၢ်ဘၣ်ရှဲပျးခဲလၢာ်န့ၣ်နီၤ ဒုၣ်ဒါသ့ၣ်ညါပခီၣ်ခါလၢာ်ကၠီလီၤနီၤ, အဃိသတးန့ၣ် နကဒုးတၢ်ဒီးအဝဲန့ၣ် နမ့ၢ်ကရှဲပျးလိာ်သးလၢ social media ပူၤဒီယုၢ်အီၤဒ်န့ၣ်နီၤ, တၢ်န့ၣ်တလိၣ်လၢအဝဲန့ၣ် မင်းအောင်လှိုင် လဲၤဒုးတၢ်ဘၣ်နီၤ, မင်းအောင်လှိုင် ဟဲဆ့ၣ်နီၤဒိကနၣ်ပှၤကညီဖိအ့ၣ်လိာ်သးန့ၣ် သ့ၣ်ညါလၢာ်ပျီလံနီၤ တၢ်မၤသးဒ်လဲၣ်မ့ၢ်ဧါနီၤ, အဃိသတးန့ၣ် မ့ၢ်ဒၣ်ကယဲၢ်တၢ်ဘျီခီန့ၣ် တၢ်လၢအဝဲန့ၣ် နတစဲးဘၣ်လၢခိၣ်နၢ်သ့ၣ်မၤမ့ၢ်ဂ့ၤ လၢပှၤမၤမ့ၢ်ဂ့ၤကအိၣ်နီၤ, အန့ၣ်တဲလိာ်သးလၢတၢ်လီၢ်ခံဆဲးကျၢလိာ်သးနီၤ, ပြးလီၤလၢ social media တဲဆါလိာ်သးနီၤ, ပှၤနီၤ နဒုၣ်နဒါသးခုသပှၢ်လီၤနီၤ, အဝဲန့ၣ် ယတနၢ်ပၢၢ်ဘၣ်, ဘၣ်မနုၤဃိလၢပှၤတနီၤအဲၣ်ဒိးမၤသးခုအဒုၣ်အဒါနီၤ, ဒီးပှၤလၢအကျဲးစၢးဂဲၤလိာ်တၢ်အီၤန့ၣ် ကိးလၢ NCA ကိးလၢအဆါလီၤကီၢ်သူလ့ၤနီၤ, အဃိသတးန့ၣ် အဝဲန့ၣ် တၢ်ဝဲန့ၣ်နီၤ ကဲဝဲဒၣ် တၢ်လၢအလီၤဆိကမိၣ်လၢယဂီၢ်ဘျီခီမ့ၢ်နီၤ. Okay နီၤ ဒီပုၢ်ဝဲၢ်သ့ၣ်တဖၣ် ဒီးယအဲၣ်ဒိးဝဲန့ၣ်ပျးဝဲဒၣ်ဝဲန့ၣ် comment တခါအံၤနီၤ, comment တခါအံၤန့ၣ်နီၤ ပှၤလၢအ comment တၢ်တဂၤန့ၣ်နီၤ အမံၤလၢ ချစ်ချစ် မတၤဒ်လဲၣ် ချစ်ချစ်ခေယၤနီၤ ဒီးအဝဲကွဲးဒၣ်သ့ၣ်တဖၣ်မ့ၢ်နီၤ ယအဲၣ်ဒိးတဲစဲး ဘၣ်မနုၤဃိလဲၣ် ပှၤဟဲကွဲးဒၣ်ကအံၤအိၣ်တဘျုးဂၤဒီး ကဲ အဆိကတၢၢ်န့ၣ် အကွဲးဝဲဒၣ်ဒ်လဲၣ်နီၤ ကွဲးဒၣ်လၢ ချစ်ချစ်ခနီၤ 10:53 နီၤ နမ့ၢ်စံးဒ်န့ၣ်နီၤ အကွဲးပှၤကညီဒ်န့ၣ် တဘၣ်စ့ၢ်ကီးဘၣ်နီၤ နမ့ၢ်စံးဒ်န့ၣ် လၢပပှၤကညီဖိဖီၣ်စုကဝဲၤအကျါ တၢ်ကရၢကရိအဂၤသ့ၣ်တဖၣ် ကဃ့ထီၣ်န့ၢ်အဝဲသ့ၣ်တၢ်မၤစၢၤလၢ နကတီၤထီၣ်ပာ်ဖျါဝဲလၢနတၢ်ကစီၣ်အပူၤ အိၣ်တဘျီဘျီစ့ၢ်ကီးဧါ. မၤအါထီၣ်နတၢ်ကိၢ်တၢ်ဂီၤလၢနဂီၢ်တဂ့ၤ. ထီဘိနစံးလၢနတဲတၢ်န့ၣ်အဘၣ် နသ့ၣ်ညါတၢ်ခဲလၢာ် ဒ်သိးလၢအပူၤကွံာ် နဆှၢတၢၢ်လၢပှၤကညီဖိလၢအလံၣ်အီၣ်တၢ် လံၣ်အီၣ်ကျိာ်အကျိာ်အစ့သ့ၣ်တဖၣ် နကထီၣ်န့ၢ်အဝဲသ့ၣ်လၢပီၢ်ရီဒီးနကမၤန့ၢ်က့ၤအဝဲသ့ၣ်အစ့လၢတၢ်လံၣ်အီၣ်လီအီၣ်သ့ၣ်တဖၣ် အကဘၣ်န့ၢ်က့ၤခဲလၢာ်ဘၣ်ဆၣ်လၢခံကတၢၢ်တကဲထီၣ်လၢၤနီတမံၤဘၣ်နီၤ. Okay နီၤ ယကရှဲဆိတၢ်သကုၤအံၤနီၤ. ဘၣ်မနုၤဃိလဲၣ်နီၤ ပှၤကညီတနီၤနီၤန့ၣ် အဝဲသ့ၣ်ဒိကနၣ်တၢ်ကစီၣ်နာ်က့သ့ၣ် အတၢ်ပဲာ်ထံနီၤဖးန့ၣ် တထီၣ်ဘးဘၣ် ဒ်သိး ချစ်ချစ်ခနီၤ ပှၤတဂၤအံၤကွဲးဒၣ်နီၤ တဲဒၣ်လၢအပူၤကွံာ်ပှၤကညီဖိတၢ်စုကဝဲၤကရၢကရိအဂၤတဖၣ်ဃ့တၢ်မၤစၢၤ တဃ့ယၤတၢ်မၤစၢၤနီတဘျီဘၣ်နီၤ. ပှၤလၢအဃ့တၢ်မၤစၢၤန့ၣ် ယရၤလီၤစၢၤအီၤလီၤနီၤ. န့ၢ်ဂ့ၤတန့ၢ်ဂ့ၤ ပှၤဆိၣ်ယၤထုယၤန့ၣ် ပှၤမ့ၢ်တဲလၢ okay သရၣ်မုၣ်မုၣ်အ့ နတဲလီၤစၢၤလၢတၢ်ကစီၣ်ပူၤဧါန့ၣ် ယတဲလီၤလီၤနီၤ. အဃိသတးန့ၣ် အဝဲအဲၣ်ဒိးတဲတၢ်ကရၢကရိမတၤဒ်လဲၣ် တသ့ၣ်ညါဘၣ်. ဘၣ်ဆၣ်ဒီးတၢ်ကရၢကရိလၢ အဝဲန့ၣ် အဆၢထၢၣ်လၢအမ့ၢ်တဘၣ်ဘျီးဘၣ်ဒါအီၤဒ်န့ၣ် ယမ့ၢ်တအဲၣ်ဒိးတဲလီၤစၢၤန့ၣ် တမ့ၢ်တၢ်ကမၣ်ဘၣ်. ဘၣ်မနုၤဃိလဲၣ် ယတအီၣ်လါဘူးလါလဲလၢအဝဲန့ၣ် KNU, ယတအီၣ်လါဘူးလါလဲလၢအဝဲန့ၣ် KNLA, ယတထီထီၣ် KTLA အဆၣ်အဖီ ယတမၤနီတမံၤဘၣ်. အဃိသတးန့ၣ် ယမ့ၢ်ဝဲဒၣ်ပှၤသဘျ့တဂၤ, တၢ်လၢယအဲၣ်ဒိးတဲန့ၣ်တဲသ့, တၢ်လၢယတအဲၣ်ဒိးတဲဘၣ်န့ၣ် ပှၤဟဲတဲဆါယၤ, ပှၤဟဲတဲအါယၤတသ့ဘၣ်နီၤ. အဃိသတးန့ၣ် ဆံးဆံးခါနီၤ အဝဲန့ၣ် နမ့ၢ်ကတိၤတၢ်န့ၣ်နီၤ နကစၢ်ဒၣ်ဝဲန့ၣ် နတၢ်နၢ်ပၢၢ်န့ၣ် မၤထီၣ်ဘၣ်ဆိအီၤတစဲးမ့ၢ်နီၤ. ဘၣ်မနုၤဃိလဲၣ် ယတမ့ၢ်ဝဲဒၣ်ပှၤအီၣ်လါဘူးလါလဲလၢတၢ်ကရၢကရိနီတဖုဘၣ်အဃိန့ၣ် ယဆၢထၢၣ်သဘျ့လီၤနီၤ. အဃိန့ၣ် ပှၤမ့ၢ်ဟဲမၢယၤန့ၣ် ယမၤခဲလၢာ်လီၤ. ပှၤမ့ၢ်တဟဲမၢယၤအီၤဒ်န့ၣ် နမၢလၢယၤတဲဆူၣ်တသ့ဘၣ်. ဒီးတဲဒၣ်လၢပှၤ scam တခါန့ၣ် တဲလၢယကထီၣ်ရူထီၣ်တ့ပှၤ စၢၤပှၤကညီနီၤ. ဒီပုၢ်ဝဲၢ် ပှၤ scam အီၤပှၤကညီဖိဒီဒူၣ်န့ၣ် မတၤမးတဲလီၤတဘူၣ်ဘၣ်နီၤ. ပှၤဟဲတဲယၤတထံဃီန့ၣ် ယတဲလီၤလၢ social media အပူၤနီၤ. တုၤဒၣ်လဲာ်လၢပှၤလၢအမၤတၢ်ဖံးတၢ်မၤ scam သ့ၣ်တဖၣ် ဟဲကတိၤဆါယၤ တဲလၢကတယၤစွဲယၤမ့ၢ်ဧါနီၤ. အဃိသတးန့ၣ် တၢ်လၢပှၤတနီၤနီၤန့ၣ် ပှၤတဲဒၣ်ထွံၣ်နဒုးအီၣ်ဆၣ်ဝံၤအ့ၣ်က့ၤနစုနီၤ. နကတဲလီၤစၢၤတၢ်လံနီၤ, အဲၣ်ဒိးလၢနကမၤဆ့လဲၣ်, တဲလၢယကဘၣ်လဲၤတယၤစွဲ လၢယပာ်လီၤတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် ယတဲလံမ့ၢ်ဧါ. ပှၤတဒူၣ်အံၤန့ၣ် တမ့ၢ်လၢနတယၤစွဲအီၤသ့ဘၣ်, တမ့ၢ်အကဲအမဲရကၤဖိဘၣ်, ယတဲလီၤဒၣ်ကန့ၣ်နီၤ. အဃိသတးန့ၣ် ကနၣ်တၢ်တလီၤတံၢ်လီၤဆဲးဘၣ်နီၤ, ဃူပှၤတၢ်ကမၣ်လီၤမ့ၢ်နီၤ. ဒ်သိးပှၤတနီၤနီၤန့ၣ် အဝဲဟဲနုာ်လီၤဒိကနၣ်နတဲဒၣ် တမ့ၢ်လၢအဲၣ်ဒိးကနၣ်ဘၣ်, ဟဲနုာ်လီၤဃုဝဲဒၣ်လၢကဘၣ်တဲဆါနၤဒ်လဲၣ်မ့ၢ်နီၤ. အဃိသတးန့ၣ် ပှၤတဂၤအံၤန့ၣ် လီၤဂာ်ဝဲဒၣ်ဒ်အံၤနီၤ, တဲလၢပှၤလံၣ်အီၤကျိၣ်စ့ခါန့ၣ် ယကထီၣ်စၢၤပီၢ်ရီၤ, ဒီပုၢ်ဝဲၢ်နီၤ နမ့ၢ်တ stupid ဘၣ်န့ၣ်နီၤ, တၢ်လၢနကလိာ်ကွီၢ်ပှၤတဂၤန့ၣ် အဆိကတၢၢ်နကလိာ်ဘၣ်မနုၤလဲၣ်, နကလိာ်ဘၣ် data, နကလိာ်ဘၣ်တၢ်အုၣ်ကီၤခဲလၢာ်ခဲဆ့. ပှၤသ့ၣ်တဖၣ်လၢပှၤလံၣ်အီၤစ့န့ၣ် ပှၤဃ့အီၤစ့လၢ cash, transaction, evidence မးတအိၣ်ဘၣ်နီၤ. ပှၤဟဲဃ့အီၤစ့သ့ၣ်တဖၣ်န့ၣ် မ့ၢ်တရူးတရၣ်တမါတနီၤလၢအကစၢ်ပှၤတဝၢပူၤ, တနီၤန့ၣ် ပာ်ဖျါဝဲအမံၤမးတဘူၣ်ဘၣ်. နကလဲၤမၢယလိာ်ကွီၢ်လၢကလဲၣ်နီၤ. မ့ၢ်ဝံၤတၢ်လၢနကလိာ်ကွီၢ်တၢ်န့ၣ် အဆိကတၢၢ်နလိာ်ဘၣ်မနုၤလဲၣ်. ပီၢ်ရီတဂၤန့ၣ် တနၣ်ရံၣ်အစှၤကတၢၢ် 300 dollar, နစ့အိၣ်ဖဲလဲၣ်, နကမၢယလဲၤထုးထီၣ်လၢယလါလဲပူၤဧါနီၤ. အဃိသတးန့ၣ် ယတဲသုနီၤ, အဝဲန့ၣ် ယမ့ၢ်တဲလီၤပှၤ ပှၤခိၣ်နူာ်အပတီၢ်တထီၣ်ဘးဘၣ်န့ၣ် အဝဲန့ၣ်တကမၣ်စ့ၢ်ကီးဘၣ်နီၤ. ဘၣ်မနုၤဃိလဲၣ်, ပှၤဂၤတၢ်ကမၣ် နကဟဲပာ်ကမၣ်လၢပှၤတဂၤလၢအကျဲးစၢးတဲလီၤစၢၤတၢ်န့ၣ်နီၤ, နဆိကမိၣ်စးကွၢ်မ့ၢ်နီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ, အဝဲန့ၣ် နကဒုးန့ၢ်ထံကီၢ်နီၤ, ကွဲပှၤကညီဒုးတဘၣ်နီတစဲးဘၣ်ဘၣ်ဒီး နကဒုးန့ၢ်ထံကီၢ်န့ၣ် နမ့ၢ်တဲလၢသီသံၣ်ခိၣ်သုးက့ထဲလၢလွံၢ်ဘ့ၣ်န့ၣ် တမ့ၢ်ဘၣ်, သုးက့လၢအဂၤသ့ၣ်တဖၣ် ကဒုး အဒုးစ့ၢ်ကီး ကီၢ်ပယီၤစ့ၢ်ကီးလီၤ စ့ၢ်ကီးလီၤနီၤ. Okay, တၢ်လၢပှၤမၤသီသံၣ်ခိၣ် campaign န့ၣ် တမ့ၢ်ထဲပှၤကဒုးထဲအဝဲန့ၣ် သီသံၣ်ခိၣ်တၢ်လီၢ်တတီၤဘၣ်နီၤ. နက့ၤလီၤလၢကီၢ်ပူၤလၢနကစၢ်န့ၣ် နကထံၣ်ဘၣ်ဝဲဒၣ် သုးက့ခဲလၢာ်န့ၣ် မၤသကိးတၢ် share ဝဲဒၣ် resource နီၤ, ဒီးကလုာ်ဒူၣ်အဂၤဒၣ်လဲာ် ဟဲမၤသကိးတၢ်နီၤ. ဒီးပှၤမ့ၢ်မၤ campaign တခါတခါန့ၣ် ဘၣ်အိၣ်ဒီးတၢ်ပညိၣ်တခါတခါမ့ၢ်ဧါ, မ့ၢ်သုးက့ကိးဘ့ၣ်ဒဲလိာ်ဘၣ်တၢ်လီၤနီၤ. တမ့ၢ်လၢပှၤကမၤထဲသုးက့တဘ့ၣ်အဂီၢ်ဘၣ်, ဘၣ်ဆၣ်ဒီးပှၤကမၤဒၣ်တၢ်တိာ်တခါဝံၤတခါမ့ၢ်နီၤ. အံၤအဃိသတးန့ၣ်နီၤ အဝဲန့ၣ် တၢ်ထံၣ်သ့ၣ်တထီၣ်ဘးဘၣ်မ့ၢ်နီၤ. ကဲ အကွဲးဝဲဒၣ်ဒီဒူၣ်ဒီထၢလီၤနီၤ. ဘၣ်ဆၣ်ဒီးအဝဲန့ၣ် တၢ်အဃိန့ၣ် တၢ်အဆၢအိၣ်ဖျါထီၣ်ဝဲတဘျီဃီလၢ နသုတအဲၣ်တၢ်ဃူတၢ်ဖိးဘၣ်, နသုအဲၣ်တၢ်လီၤမုၢ်လီၤဖးနီၤ. နကွၢ်စးနီၤ. အဃိသတးန့ၣ် ဒီပုၢ်ဝဲၢ်ပှၤအိၣ်တနီၤန့ၣ် ဃုထဲပှၤဂၤတၢ်ကမၣ်လီၤနီၤ. ယတတဲတၢ်လီၤမုၢ်လီၤဖးနီတစဲးဘၣ်နီၤ. ယတဲဝဲဒၣ်လၢဆီၣ်ထွဲမၤစၢၤဝဲဒၣ် campaign နီၤ. ကဲ နဆီၣ်ထွဲမတၤမတၤလဲၣ်, အလဲၤဒုးတၢ်အိၣ်ဖဲလဲၣ်ဖဲလဲၣ်ပာ်ဖျါထီၣ်မ့ၢ်နီၤ. ယမ့ၢ်ဖးတၢ်ကစီၣ်သ့ၣ်န့ၣ်နီၤ ယထံၣ်ထီဘိလီၤ KNLA ဒုးတၢ်ဖဲလဲၣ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 ် နလဲၤကွၢ်တၢ်ကစီၣ်သ့ၣ်ဧါ. နတဖးတၢ်ကစီၣ်လၢ legitimate လၢအဝဲန့ၣ် တၢ်ကစီၣ်သန့မူးမူးနီၢ်နီၢ်သ့ၣ်တဖၣ်ပာ်လီၤဘၣ်. နဟးကနၣ်လၢ social media လၢပှၤတဲဝဲတတူၢ်လိာ်ထီၣ်ဘးဖဲန့ၣ်ဒီး နကနၢ်ဟူဒၣ်လၢပှၤဘၣ်သးတဲဝဲသ့ၣ်တဖၣ်ကတဲဝဲဒၣ်လီၤနီၤ. အဃိသတးန့ၣ်နီၤ ဒီပုၢ်ဝဲၢ်နီၤ ထံလီၢ်ကီၢ်ပူၤန့ၣ် တၢ်ဒုးကိးမုၢ်နံၤဒဲးန့ၣ် မတၤဒုးဝဲလဲၣ်နီၤ. နမ့ၢ်ဒိကနၣ်တၢ်ကစီၣ်န့ၣ် နကထံၣ်ဝဲဒၣ်လီၤမ့ၢ်နီၤ. အဃိန့ၣ်နီၤ ဒီပုၢ်ဝဲၢ်ပှၤအိၣ်တနီၤနီၤန့ၣ်နီၤ ဃုဒၣ်ထဲလီၤလၢအဝဲန့ၣ် ပှၤဂၤတၢ်ကမၣ်လီၤမ့ၢ်နီၤ. ဒီးဖဲဖဲအံၤစ့ၢ်ကီးနီၤ ယကပာ်ဖျါထီၣ်တစဲးမ့ၢ်နီၤ. အဝဲန့ၣ် လၢအံၤနီၤ ကဲနီၤ အဝဲအံၤဃီဒ်န့ၣ် ပှၤလၢအ comment တၢ်ဒ်န့ၣ် မတၤဒ်န့ၣ် သုကသ့ၣ်ညါလီၤနီၤ. အဝဲ YouTube လၢ ကီၢ်သူလ့ၤ Top Movie 8129 နီၤ. အဃိသတးန့ၣ် ကဲ ကီၢ်သူလ့ၤ movie န့ၣ် ကဲဒၣ်မူတီတီလီၤနီၤ. အဟဲကွဲးလီၤဝဲဒၣ်ဖဲအံၤနီၤ မူမူအ့ နအိၣ်ကတီၤသးလၢ debate လံဧါနီၤ. ကဲနီၤ ဒီပုၢ်ဝဲၢ်ကညီဖိအံၤတဲသ့ၣ်တဖၣ်အံၤလံနီၤ. တၢ်လၢ debate န့ၣ် တမ့ၢ်ဝဲဒၣ်ပှၤဆ့ၣ်နီၤတဲတၢ်လၢပှၤလၢဟဲထီၣ်လၢပှၤခိၣ်နူာ်ပူၤ ပှၤအ့ၣ်ကျါပူၤခဲလၢာ်ဘၣ်. That's not debate နီၤ. တၢ်လၢ debate န့ၣ် okay နက debate ဒီးမတၤလဲၣ်, ပှၤတဂၤန့ၣ်ဒီးနၤန့ၣ် မဲာ်သကိးမဲာ်, တၢ်ဂ့ၢ်ခိၣ်တီကဘၣ်အိၣ်ဝဲဒၣ်. Debate န့ၣ် တမ့ၢ်တၢ်ကိးဃါလိာ်သးဘၣ်. Debate န့ၣ် တမ့ၢ်တၢ်ကတိၤဆါလိာ်သးဘၣ်. Debate န့ၣ် တမ့ၢ်တၢ်ဆိၣ်လိာ်သးဘၣ်. Debate န့ၣ်မ့ၢ်ဝဲဒၣ်တၢ်ပြၢဝဲဒၣ် နတၢ်နၢ်ပၢၢ် ဒီးန intelligence ဒီးနသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် ဆံးအါလဲၣ် ဒီးပှၤတဂၤန့ၣ်သ့ၣ်ညါဆံးအါလဲၣ်ဒီး နကတၢ်လိာ်သးနီၤ. That is called debate နီၤ. အဃိသတးန့ၣ်နီၤ ပှၤလၢအတသ့ၣ်ညါ debate တဂၤအံၤနီၤ debate ဒီးယုၢ်ပှၤလၢ social media debate မတၤဒ်လဲၣ် တသ့ၣ်ညါဘၣ်နီၤ. တၢ်န့ၣ်တမ့ၢ် debate ဘၣ်, တၢ်န့ၣ်မ့ၢ်ဒၣ် ပှၤပျုၢ်ပှၤတြီအတဲနၢ်ကၠိလီၤနီၤ. ပဝဲပလိၣ်ဘၣ်တၢခွံလွံၢ်ခွံအသးတဟီၣ်ဒဲး ကဲ တၢခွံလွံၢ်ခွံအသးတဟီၣ်န့ၣ် မတၤစးထီၣ်လဲၣ်. တၢခွံလွံၢ်ခွံအသးတဟီၣ်န့ၣ် ပမ့ၢ်ကညီသ့ၣ်နီၤ သရၣ်မုၣ်စၢဖှီၣ်ဟံထူသ့ၣ်နီၤ စၢဖှီၣ်ဟံဟဲသ့ၣ်နီၤ စးထီၣ်ဝဲဒၣ်နီၤ. အဃိသတးန့ၣ် ဟံးသူန့ၢ်ပှၤတၢ်ကတိၤ လၢဟီန့ၣ် ပှၤကျဲးစၢးတၢ်လၢ campaign ကကဲထီၣ်အဂီၢ် ဘၣ်ဆၣ်ဒီးကတိၤလီၤမုၢ်လီၤဖးနီၤ. ကဲ တမ့ၢ် campaign သီသံၣ်ခိၣ်တၢ်ဘျၢလီၤစ့အသးတဟီၣ်ဘၣ်နီၤ. အဃိန့ၣ် တၢ်လၢ ဖဲအံၤန့ၣ် အဝဲသ့ၣ်တနၢ်ပၢၢ်ဝဲဒၣ်တၢ်ဘျၢလီၤစ့အခီပညီဘၣ်. တၢ်လၢတၢ်ဘျၢလီၤစ့န့ၣ် တမ့ၢ်ဝဲဒၣ်ပှၤကမၤစံးဝါယဲဘၣ်. Okay, ယမ့ၢ်တဲဒၣ် ယအဲၣ်ဒိးမၤစၢၤဒၣ်ကၠိတဖျၢၣ်လီၤနီၤ, ယကဘျၢလီၤစ့လၢပှၤတၢ်ကူၣ်ဘၣ်ကူၣ်သ့အဂီၢ်. Okay, ယဘျၢလီၤစ့မ့ၢ် ယန့ၢ်ဘၣ်က့ၤစ့လၢယထၢဖှိၣ်အဂီၢ်ဘၣ်, တန့ၢ်ဘၣ်ဘၣ်. ဘၣ်ဆၣ်ဒီးယဘျၢလီၤလၢပှၤတၢ်ကူၣ်ဘၣ်ကူၣ်သ့အဂီၢ်. အဝဲအံၤန့ၣ် ဘျၢလီၤစ့ဆံနၤ ဘျၢလီၤလၢနထံကီၢ်အဂီၢ်နီၤ, တမ့ၢ်လၢနသးလီက့ၤလၢစ့ကဟဲက့ၤနုာ်လၢနထၢဖှိၣ်ပူၤဘၣ်, မ့ၢ်ဒၣ်လၢနဘျၢလီၤလၢနထံကီၢ်တၢ်သဘျ့အဂီၢ်နီၤ. ပှၤအဂၤသ့ၣ်တဖၣ်ဘျၢလီၤဝဲဒၣ်သးသမူ, ဒီးပဝဲသ့ၣ်တဖၣ်လၢပမၤသ့န့ၣ် ပကဘျၢလီၤဝဲဒၣ် ပတၢ်ဆၢကတီၢ်ဧါ, ပကဘျၢလီၤဝဲဒၣ်ပကျိၣ်ပစ့ဧါ, တၢ်ဝဲန့ၣ်ပှၤကိးတၢ်ဘျၢလီၤအခီပညီနီၤ. အဃိသတးန့ၣ် အဝဲတနၢ်ပၢၢ်ဝဲဒၣ်ဘၣ်နီၤ. ကဲနီၤ တဲဒၣ် မ့ၢ်နလဲၤကနၣ်လၢနပၢ် Albert ဆိၣ်တၢ်ကတိၤလၢဟးထီၣ်လၢအကီၢ်ပူၤလံဧါနီၤ, ဘၣ်ဃးဒီးတၢ်ဂ့ၢ်ဝဲအံၤ KNU အပဒိၣ်ပာ်ပှ့ၤဂၤလဲၣ်နီၤ. Okay နီၤ, တၢ်လၢ campaign သီသံၣ်ခိၣ်န့ၣ် ခိၣ်နၢ်လၢဘၣ်ဃးဒုးယၤတပၤနီၤ, အဃိန့ၣ် အဝဲတနၢ်ပၢၢ်တၢ်နီတမံၤစ့ၢ်ကီးဘၣ်, ဘၣ်ဆၣ်ဒီးအဲၣ်ဒိးကဲသရၣ်ဒံးနီၤ. ဘျီဒ်န့ၣ်နီၤ Albert ဆိၣ် သုမ့ၢ်တသ့ၣ်ညါ Albert ဆိၣ်န့ၣ် ယကတဲပျးသုတစဲးနီၤ, ပှၤနီၤန့ၣ်နီၤ ညိဒိၣ်မးလၢကတဲတရီတပါပှၤနီၤ, ဒ့ခွါ Albert ဆိၣ်န့ၣ် အဝဲမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့တဂၤ, ပှၤလၢအဖျိထီၣ်ဝဲဒၣ်ပရီကၠိတဂၤနီၤ, လီၤလၢအဝဲန့ၣ် ဟဲအိၣ်လၢဝ့ၢ်ပူၤတပၤနီၤ, စးလီၤလၢတၢ်ဒုးတၢ်ယၤ လၢတချုးတၢ်ဒုးတၢ်ယၤကဲထီၣ်န့ၣ် အဝဲဂဲၤလိာ်ဝဲဒၣ်လၢပှၤကညီဖိအတဝၢကျါစ့ၢ်ကီးလီၤ. ဒီးတုၤမ့ၢ်လၢ 2021 တၢ်ကဲထီၣ်န့ၣ် အဝဲထီၣ်ပှၢ်သီသီဖဲန့ၣ်လီၤ. အမါန့ၣ် ကျိဖးဒိၣ်လီၤဘၣ်န့ၣ် ဘၣ်ဒိညါနီၤ, ဘူးလၢ ကဘၣ်လၢအသးသမူထဲန့ၣ်ညါနီၤ, ဘၣ်ထီၣ်လၢဆါညါနီၤ, သးပ့ၤနီၣ်သးနီၤ, ဘၣ်ဒိလၢကျိဖးဒိၣ်စံာ်လၢပှၢ်ပူၤနီၤ, အဝဲအဖိခွါဖိတဂၤနီၤ, ယက့ၤလီၤန့ၣ်ယါ အဝဲလဲၤလၢတၢ်မဲာ်ညါထီဘိလီၤနီၤ, ဒ်အဝဲမ့ၢ်ပှၤကူၣ်သ့တဂၤအသိးနီၤ, နၢ်ပၢၢ်ထံရူၢ်ကီၢ်သဲးတဂၤအသိးန့ၣ် အဝဲကျဲးစၢးဒုးအိၣ်ထီၣ်ဝဲဒၣ် library နီၤ, ပှၤလၢအတဖးလံာ်ဖးလဲၢ်န့ၣ် မ့ၢ်ပှၤလၢအခိၣ်နူာ် အဝဲန့ၣ်တလၢပှဲၤကတၢၢ်လီၤ. အဃိသတးန့ၣ် အဝဲဒုးအိၣ်ထီၣ်ဝဲဒၣ် လံာ်ရိဒၢလၢပှၤသုးဖိလၢတၢ်မဲာ်ညါသ့ၣ်တဖၣ် ကဖးဘၣ်လံာ်လဲၢ်အဂီၢ်နီၤ, ဒီးအဝဲဂဲၤလိာ်ဝဲဒၣ်နီၤ, အဆၢဖျီၣ်န့ၣ် အဝဲဘၣ်လဲၤလၢတၢ်မဲာ်ညါထီဘိစ့ၢ်ကီးလီၤ. အဒ်အဖိမါအိၣ်တ့ၢ်လၢအလီၢ်ခံဆိးက့စ့ၢ်ကီး, အဃိန့ၣ် နတသ့ၣ်ညါပှၤတဂၤဟ့ၣ်လိာ်သးဒ်လဲၣ်ဘၣ်, နကတိၤဆါလီၤပှၤလီၤနီၤ, နဆိကမိၣ်စၢ်ကွၢ်မ့ၢ်နီၤ, တၢ်အိၣ်မူန့ၣ်လီၤမဲာ်ဆှးဆံးအါလဲၣ်, ပှၤလၢနတသ့ၣ်ညါအီၤတဂၤဘၣ်အဂ့ၢ်အကျိၤနီၤ, နကဟးတဲတရီတပါနီၤ, အဃိန့ၣ်နီၤ, ဒီးဒ့ခွါ Albert ဆိၣ်န့ၣ် ပသ့ၣ်ညါလိာ်သး ဒ်သိးသ့ၣ်ညါဒ်န့ၣ် တမ့ၢ် best friend best friend ဘၣ်, ဘၣ်ဆၣ်ဒီးဖဲဖဲအံၤန့ၣ်နီၤ ပှၤလၢအသးဟ့တၢ်တဒူၣ် အမ့ၢ်ထံၣ်နရ့ဒီးပှၤတဂၤန့ၣ် အဒုးကဲဒုးမီဒုးဝၤနၤ, ဒီးအဒိဒ်သိး ဒ့ခွါအဝဲန့ၣ် ဆါကပီၤဝဲ ဝါ face page အဝဲအိၣ်ဒီးအမါနီၤ, တချုးအိၣ်ဒီးအမါန့ၣ် အိၣ်ဒီးအတဲတီနီၤ, ပှၤတနီၤနီၤဟးစံးဒုးမါဝၤ ကတိၤတရီတပါဝဲနီၤ, တၢ်ဝဲန့ၣ်မ့ၢ်တၢ်ဒဲးဘးတခါလီၤ. နကဲပှၤကညီ နကဲပှၤခရံာ်ဖိ နကဘၣ်ကတိၤတၢ်တီတီလိၤလိၤဘၣ်ဆၣ်ဒီးတမ့ၢ်ဘၣ်နီၤ. Okay နီၤ, ဖဲအံၤန့ၣ်နီၤ တဲဒၣ် နပၢ်စီၤဝဲၢ်ကိနီၢ်ဆၢဆၢဒီး Albert ဆိၣ်တဖၣ်ဒီး နပၢ်ညၣ်ဝါတဘ့ၣ်န့ၣ် တၢ်ဖံးတၢ်မၤမ့ၢ်နသ့ၣ်ညါလံဧါနီၤ. ဒီးပှၤမၤတၢ်န့ၣ်နီၤ ယက့ၤထံၣ်လၢမဲာ်သးနီၤ, ပှၤမၤစၢၤထံလီၢ်ကီၢ်ပူၤနီၤ, သုးဖိသံၣ်ဖိသ့ၣ်တဖၣ် ကအီၣ်ဘၣ်သဒီၣ်ညါအုၣ် ကဒိးန့ၢ်ဘၣ်ဝဲန့ၣ်ခီၣ်ဖံး တၢ်မၤစၢၤလၢပှၤလၢအသ့နီၤ. အဃိသတးန့ၣ် ယတလိၣ်ယၢၤထီၣ်ခဲလၢာ်ဘၣ်နီၤ, သုမ့ၢ်အဲၣ်ဒိးသ့ၣ်ညါန့ၣ် က့ၤဃုသ့ၣ်ညါနီၤ. ဘၣ်ဆၣ်ဒီးနီၤ ပှၤအိၣ်ဝဲဒၣ်ဒ်အံၤတနီၤလၢတၢ်ဖံးတၢ်မၤတအိၣ်နီတမံၤဘၣ်, တၢ်ကူၣ်ဘၣ်ကူၣ်သ့အီၤဒီးတအိၣ်ဘၣ်, တမၤလၢပှၤတဝၢပူၤစ့ၢ်ဘၣ်နီၤ, တမၤလၢအဝဲန့ၣ်ထံလီၢ်ကီၢ်ပူၤအဂီၢ်စ့ၢ်ဘၣ်, ဆ့ၣ်နီၤကတိၤဆါကတိၤဟးဂီၤလီၤနီၤ. မ့ၢ်အသမူသကိးတအိၣ်နီတဂၤစ့ၢ်ဘၣ်, ယဆိကမိၣ်ပှၤဒ်န့ၣ်န့ၣ် အသမူသကိးတအိၣ်စ့ၢ်ကီးဘၣ်နီၤ. ဘၣ်မနုၤဃိ အသမူသကိးမ့ၢ်အိၣ်ဒီး ဝဲဒ်ပအိၣ်ဒီးပသမူသကိးမ့ၢ်နီၤ, အဝဲန့ၣ် တဘျီခီန့ၣ် တၢ်လၢ မ့ၢ်တကြၢးတဲလၢ social media ပတဲလၢပကစၢ်သကိးလီၤ မ့ၢ်ဧါနီၤ. ဘၣ်သ့ၣ်သ့ၣ်ပှၤတဂၤဂၤ ပကွၢ်တမုာ်ဘၣ် ကအိၣ်ဒၣ်ခီ ပတဲလၢပသကိး ပတဟးတဲရၤလီၤကန့ၣ်ဘၣ်မ့ၢ်နီၤ. မ့ၢ်တၢ်ခါအီၤန့ၣ်န့ၣ်နီၤ နကွၢ်စၢ်ပှၤလၢတသ့ၣ်ညါအီၤဒၣ်လဲာ်န့ၣ် ဟးရၤလီၤကတိၤဆါနီၤ, အဝဲန့ၣ် ကဲထီၣ်ဝဲဒၣ်ဒ်သိး တၢ်လီၤမုၢ်လီၤဖးလၢပှၤကညီကျါမ့ၢ်နီၤ. အဃိသတးန့ၣ် ပှၤကညီဖိယတဲသုနီၤ အဝဲန့ၣ် ပယီၤသုးမီၤစိရိၤဒီးပယီၤကလုာ်ဒူၣ်ဒိၣ်စိမၤလီၤဖးပှၤန့ၣ် ဖးယံာ်လံနီၤ. တုၤလၢခဲအံၤမးန့ၣ် နမဲာ်သးမ့ၢ်တအိးထီၣ်ဒံးသးဘၣ်ဒီး နမ့ၢ်ပျဲဝဲဒၣ်ပှၤကညီဖိကဒဲကဒဲမၤလီၤဖးလိာ်က့ၤသးန့ၣ်နီၤ, တၢ်ပၢၢ်ဆၢဝဲအံၤန့ၣ်နီၤ အဝဲန့ၣ် တမ့ၢ်လၢအဝဲန့ၣ် ကတုာ်ဝဲဒၣ်လၢတၢ်မၤနၢၤဖီတၢၣ်ဘၣ်မ့ၢ်နီၤ. အဃိသတးန့ၣ် ပခိၣ်နၢ်သ့ၣ်တဖၣ်န့ၣ် ဒုးလဲလိာ်နီၤ. ယကတဲပျးသုနီၤ, တၢ်လၢပှၤမၤ campaign တဘျီတဘျီန့ၣ်ယါနီၤ, အဝဲန့ၣ် အဝဲအံၤန့ၣ် အဆိကတၢၢ်တဘျီနီၤ. ပှၤလၢကျဲးစၢးဒီးဂဲၤလိာ်သကိးတၢ်န့ၣ် တဘျုးဂၤညါနီၤ, တဘျုးဂၤညါနီၤ. ဘျီဒ်န့ၣ် တၢ်လၢခိၣ်နၢ်လၢ ပှၤကညီခိၣ်နၢ်သ့ၣ်တဖၣ်နီၤ လၢ ကဲဝဲဒၣ်သုးခိၣ်သုးနၢ်သ့ၣ်န့ၣ်ယါ အတဃ့က့နီတဘျီဘၣ် ပှၤဒူဒူန့ၣ်ယါ, အဃ့စ့နီတဘျီဘၣ်နီၤ, အဃ့စ့နီတဘျီဘၣ်စံးတၢ်န့ၣ် တမ့ၢ်ပှၤလၢတဲ သးလီဟ့ၣ်စ့ဟ့ၣ်စ့စ့ကန့ၣ်ဘၣ်နီၤ, အဝဲသ့ၣ်န့ၣ်မ့ၢ်ဒ်သိးပတဲဒ်လဲၣ်နီၤ ပှၤလၢအတၢ်ပာ်သူၣ်ပာ်သးထီမ့ၢ်နီၤ, ဘျီဒ်န့ၣ် တအဲၣ်ဒိးဟးဃ့ကြီစ့ဘၣ်နီၤ, သ့ၣ်ညါဝဲဒၣ်လီၤ ပအိၣ်လၢကီၢ်ချၢသ့ၣ် ပဘၣ်ဖံးဘၣ်မၤတၢ်လီၤမ့ၢ်ဧါ. ဘၣ်ဆၣ်ဒီးနီၤ ခိၣ်နၢ်အါဂၤလၢထံကီၢ်ချၢ ထံဂုၤကီၢ်ဂၤဒီးထံလီၢ်ကီၢ်ပူၤပာ်ဖှိၣ်ဒီး ပတဲတၢ်လဲၣ်မၤသကိးတၢ်နီၤ, အဃိန့ၣ် campaign ဝဲအံၤနီၤ ကကဲထီၣ်လိၣ်ထီၣ်အဂီၢ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်နီၤ ကလုာ်ဂၤဒ်ဃုဖှိၣ်နီၤ ဖဲအမ့ၢ်အတၢ်အသိးန့ၣ် ဃုဖှိၣ်တပှၢ်လံနီၤ, ကရံၣ်နံၣ်ဧါ ရခၢၣ်ဧါနီၤ ချင်းဧါ ကချ့ၣ်ဧါနီၤ, ဘၣ်ဆၣ်ဒီး ပှၤကညီတဖုအံၤနီၤ သုမ့ၢ်ဒိကနၣ်ဒ်ပှၤကတိၤဆါတၢ်ဒီး သုမ့ၢ်နာ်ဝဲဒၣ်တၢ်သ့ၣ်တဖၣ်န့ၣ်အီၤဒ်န့ၣ်နီၤ ခါဆူညါဒ်န့ၣ်နီၤ တညီလၢတၢ်ပၢၢ်ဆၢအဂီၢ်ဘၣ်မ့ၢ်နီၤ. အဃိန့ၣ် ပှၤမ့ၢ်ကတိၤဆါယၤန့ၣ် ကဟးဂီၤယၤတဂၤလီၤ. ဘၣ်ဆၣ်ဒီးပှၤကတိၤဆါတၢ်ဒ်အဃိန့ၣ် မ့ၢ်ဘၣ်ဒိအါထီၣ်အါထီၣ်ဝဲဒၣ်တၢ်ပၢၢ်ဆၢအသးတဟီၣ်န့ၣ်နီၤ ကဲမုၢ်ကမတၤလၢအယၢၤထီၣ်ဝဲဒၣ် တၢခွံလွံၢ်ခွံအသးတဟီၣ်တဂၤန့ၣ်လဲၣ်နီၤ. အဝဲန့ၣ်မ့ၢ်တၢ်လီၤမဲာ်ဆှးမ့ၢ်နီၤ. အဃိန့ၣ် ယအဲၣ်ဒိးတဲဒၣ်ဒ်န့ၣ်လီၤ. ဒီးအါစုအါဘျီန့ၣ်နီၤ အဝဲတဲဝဲဒၣ် debate debate နီၤ okay နီၤ ကဲဝံသးစူၤနီၤ ယ block ဃာ်ဝဲဒၣ်အဝဲ channel ခဲလၢာ် ဘၣ်မနုၤဃိလဲၣ်နီၤ တၢ်လၢ တၢ်အၢတၢ်သီန့ၣ် နဘၣ်ဟး share အီၤမ့ၢ်နီၤ. အဃိန့ၣ် ယတကနၣ်ဘၣ်မ့ၢ်နီၤ. ဘၣ်ဆၣ်ဒီးနီၤ မ့ၢ်အဲၣ်ဒိး debate တပှၢ်တၢၢ်န့ၣ်နီၤ ကဲ debate န့ၣ် နဘၣ်ကွၢ်လိာ်သးမဲာ်ဒီး debate ပထီၣ် live တဘျီဃီန့ၣ် ပာ်လီၤသးလၢကူၣ်သ့ကူၣ်ဘၣ် ပာ်လီၤသးလၢနၢ်ပၢၢ်တၢ်ခဲလၢာ် Let's debate in English language နီၤ. ယက debate လၢကလၤဝါကျိာ် တမ့ၢ်ကလၤဝါလၢအီၣ်မ့ၤအီထံဘၣ် ကလၤဝါလၢအပတီၢ်ထီလၢပှၤဖျိ university လၢအဝဲန့ၣ် master သ့ၣ်လၢ PhD အပတီၢ်န့ၣ် ယကမၤထံၣ်နီၤ. အဃိသတးန့ၣ် က debate ဧါ မ့ၢ် debate န့ၣ် အဝဲန့ၣ်ဆဲးကျၢလီၤတထံၣ်နီၤ debate လၢကလၤဝါကျိာ်နီၤ. ပှၤကညီမ့ၢ်တနၢ်ပၢၢ်တလိၣ်ဘၣ်. ဘၣ်မနုၤဃိလဲၣ် နအဲၣ်ဒိးပျးလီၤနကျၢ talent နအဲၣ်ဒိးပျးလီၤဝဲဒၣ်နတၢ်သ့တၢ်ဘၣ်အိၣ်ဆံးအါလဲၣ်လၢအဝဲန့ၣ် နခိၣ်နူာ်ဂ့ၤဆံးအါလဲၣ်မ့ၢ်ဧါ. ကဲ ဟဲအိၣ်လၢကီၢ်အမဲရကၤ ပတဲကလၤဝါကျိာ်ဘၣ်, နအိၣ်လၢ Canada နတဲကလၤဝါကျိာ်ဘၣ်, ပဟဲအိၣ်လၢအမဲရကၤ ပဖျိကၠိဒိၣ်ကၠိထီလီၤ, နဟဲအိၣ်လၢအမဲရကၤ Canada စ့ၢ်ကီး နကဖျိလီၤမ့ၢ်ဧါ. တလိၣ်တဲကီၢ်သူလ့ၤအထံရူၢ်ကီၢ်သဲး, ပကတဲလၢထံကီၢ်လၢအစိကမီၤဒိၣ်ကတၢၢ်လၢဟီၣ်ခိၣ်ချၢတဘ့ၣ်, ဒီး international အထံရူၢ်ကီၢ်သဲး, ပကတဲလၢကလၤဝါကျိာ်နီၤ. မ့ၢ်အဲၣ်ဒိး debate တဂၤဂၤန့ၣ် ကိးလီၤနီၤ, သ့ၣ်နံၤဖးသီနီၤ, ယက debate တထံၣ်. ဘၣ်ဆၣ်ဒီး တလိၣ်ဟဲမၤ show တၢ်ဆၢကတီၢ်လၢ တဲဆါလိာ်သးလၢအဝဲန့ၣ် social media ဝဲ, တၢ်ဝဲန့ၣ် တမ့ၢ်ပတီၢ်ဘၣ်နီၤ. အဃိသတးန့ၣ် နကထံၣ်ဘိမ့ၢ်ဧါ, ပှၤကနိလိာ်သးမ့ၢ်ဧါ ဒီပုၢ်ဝဲၢ်, တၢ်လၢပှၤကနိလိာ်သးန့ၣ် ပှၤတဂၤလၢအကကနိလိာ်သးမ့ၢ်ဂ့ၤ အကထိလိာ်သးလၢဝဲမ့ၢ်န့ၣ် ပှၤကွၢ်ဝဲဒၣ်အပတီၢ်န့ၣ် ကဘၣ်ဘူးလိာ်သးနီၤ. စံးတၢ်န့ၣ် ဘၣ်ဃးဝဲဒၣ်လၢအ weight မ့ၢ်ဂ့ၤသ့ၣ်တဖၣ်မ့ၢ်ဧါနီၤ. အဃိသတးန့ၣ် ပတီၢ်မ့ၢ်တဒ်သိးန့ၣ် န debate တန့ၢ်ဘၣ်နီၤ. မ့မ့ၢ်လၢကတဲဆါလိာ်လီၤအသးကန့ၣ်အီၤန့ၣ် တလိၣ်ကိးလိာ်သးလၢ debate ဘၣ် လီၤမဲာ်ဆှးမ့ၢ်နီၤ. Okay ဘၣ်ဆၣ်ဒီး နအဲၣ်ဒိး debate ဝဲဒၣ်ဒ်သိး ထံဒိၣ်ကီၢ်လဲၢ်နီၤ, ပှၤကူၣ်ဘၣ်ကူၣ်သ့အပတီၢ်, let's debate in English နီၤ, choose a topic နီၤ. What do you want to debate about? Democracy? You want to debate about Cold War? You want to debate about communism? You want to debate about China versus America? You want to debate about Palestine versus Israeli? Let's do that in English, okay? အဃိသတးန့ၣ်နီၤ, တမ့ၢ်လၢပပျံၤပှၤညီဘၣ်နီၤ, အါစုအါဘျီန့ၣ် ပဆိကမိၣ်ဝဲဒၣ်လၢအီၤနီၤ, ပကဟး share မ့ၢ်နီၤ, ပတအဲၣ်ဒိးဝဲဒၣ်တၢ်ကတိၤအါဘၣ်နီၤ, ဘၣ်ဆၣ်ဒီးပှၤတနီၤနီၤန့ၣ်နီၤ အဝဲန့ၣ် ဆိကမိၣ်ဝဲဒၣ်လၢနဟး share အီၤန့ၣ် ဆိကမိၣ်ဝဲဒၣ်လၢနပျံၤအီၤမ့ၢ်နီၤ. အဃိန့ၣ် ယတပျံၤဘၣ်မ့ၢ်နီၤ. မ့ၢ်အဲၣ်ဒိး debate န့ၣ် မၤလၢကလၤဝါကျိာ်တထံၣ်နီၤ. ယတဲဘူးတၢ်လၢ university လၢပှၤကၠိဖိဒီကထိအမဲာ်ညါ ယတဲဘူးတၢ်, ယဟ့ၣ် speech မ့ၢ်နီၤ, speech န့ၣ်ဟ့ၣ်ဘူး, ယမၤ presentation လၢ university သ့ၣ်မးနီၤ. အဃိသတးန့ၣ် တၢ်ကတိၤလၢအဝဲန့ၣ် အပတီၢ်ထီၣ်ဘး လၢတၢ်ကူၣ်ဘၣ်ကူၣ်သ့အပတီၢ်ထီၣ်ဘးန့ၣ် ပတဲဘၣ်လီၤနီၤ. အဃိန့ၣ် မ့ၢ်အဲၣ်ဒိး debate န့ၣ်နီၤ welcome နီၤ. မ့ၢ် debate မ့ၢ်တဘူးကန့ၣ်ဘၣ်န့ၣ် တလိၣ်ဟးတဲပှၤဂ့ၤလၢတၢ်လီၢ်ခံဘၣ်နီၤ, အဘျုးတအိၣ်ဘၣ်, ယတကနၣ်စ့ၢ်ကီးဘၣ်နီၤ. It's a waste of time မ့ၢ်ဧါ, သုကနၣ်တၢ်ကန့ၣ်ဧါနီၤ. ပှၤမ့ၢ်တဲန့ၣ် ယဟးကနၣ်ပှၤတဲအက့န့ၣ် က့ယကနၣ်တၢ်လၢအကဲဘျုးကဲဖှိၣ်လၢယဂီၢ်နီၤ. မ့မ့ၢ်ပှၤအ့ၣ်လိာ်ဝးလိာ်သးတဲဆါန့ၣ် ကမၤလၢဂီၤခီလီၤတၢ်ဆၢကတီၢ်လီၤမးမ့ၢ်ဧါ. A lot of people help, they didn't say anything, but people who didn't help, they talk shit. I don't understand why, they should know better. You're right နီၤ, 100% right နီၤ. ပှၤမၤစၢၤတၢ်ဒီဒူၣ်နီၤ, မၤစၢၤဒီဒူၣ်နီၤ ပှၤတတဲဘၣ်နီၤ, ပှၤလၢအတမၤတဖၣ်န့ၣ်လီၤနီၤ တဲမးတဲလီၤနီၤ, ထံၣ်ပှၤတၢ်ကမၣ်မး ထံၣ်ပှၤတၢ်ကမၣ်လီၤ. နတဲလီၤတၢ်ယိယိနီၤ, နရၤလီၤစၢၤလီၤ ပှၤတၢ်ဂ့ၢ်တၢ်ကျိၤလၢ social media အိၣ်ဒၣ်လဲာ်န့ၣ် တဲလၢနဆါလီၤလၢကီၢ်သူလ့ၤ နဆိကမိၣ်စၢ်ဝဲ ပှၤတဲအကန့ၣ် အခိၣ်နူာ်ပူၤန့ၣ် တၢ်မနုၤကအိၣ်လဲၣ်နီၤ, ဒီးနဟးနာ်ကြီသ့ဧါနီၤ. အဃိန့ၣ် တဘျီခီ ယမ့ၢ်ထံၣ်အီၤ ပသူၣ်က့သးပှၢ်တနီၤနီၤနီၤ, ပှၤမ့ၢ်တဲတမံၤမံၤန့ၣ် ဘၣ်ကိၢ်ဘၣ်ဂီၤ, ပှၤမ့ၢ်တဲလၢန့ၣ် ဘၣ်ကိၢ်ဘၣ်ဂီၤ, ပှၤမ့ၢ်တဲမ့ၢ်န့ၣ် မ့ၢ်ဧါ တမ့ၢ်ဧါ သးတဟီၣ်လီၤကၢ်ကွၢ်န့ၣ် လီၤသးကညီၤမ့ၢ်နီၤ. ဘၣ်မနုၤဃိ တၢ်ပဲာ်ထံနီၤဖးပတီၢ်တထီၣ်ဘးဘၣ်န့ၣ် လီၤဂာ်လၢပှၤမၤဆါက့ၤအဝဲသ့ၣ်ခိၣ်နူာ်မ့ၢ်နီၤ. အဃိသတးန့ၣ် အါစုအါဘျီန့ၣ်နီၤ နကြၢးသးကညီၤပှၤသူၣ်က့သးပှၢ်သ့ၣ်က့မ့ၢ်နီၤ. Yeah, make no sense နီၤ. Just because you're good talker doesn't mean you're smart နီၤ. နတဲဒၣ်သ့န့ၣ် တမ့ၢ်လၢနခိၣ်နူာ်ဖျဲးဘၣ်နီၤ. တၢ်လၢပှၤလၢအခိၣ်နူာ်ဖျဲး ဒီးတၢ်လၢပှၤလၢအကူၣ်သ့တဂၤန့ၣ် တမ့ၢ်ပှၤလၢအတဲတၢ်အါတဂၤဘၣ်နီၤ. အဃိသတးန့ၣ် yes, a lot of people, they're wise, they don't talk shit, you know. Jealous, that's true နီၤ. Jealousy နီၤ. Jealousy is something that destroy people နီၤ. တၢ်လၢတၢ်သူၣ်က့ၣ်သးကါပှၤဂၤန့ၣ် မၤဟးဂီၤက့ၤပှၤညီမ့ၢ်နီၤ. Thank you. That's okay. You can stand with anyone you stand နီၤ. You're right နီၤ. ယတတဲဆါသုဘၣ်နထံၣ်ဧါနီၤ. မ့မ့ၢ်ပှၤဒ်မ့ၢ်တဲအကဒ် ဆိၣ်နၤလဲၤလူၤကိးနၤလၢ NCA နီၤ. Even Karen people split up. I support every group that works hard for their people. I believe that everyone can do different things for their country, not just one group can do everything. နဘၣ်သ့ၣ်ညါဝဲဒၣ် အဝဲန့ၣ် KNLA န့ၣ် ဒုးတၢ်န့ၣ်နီၤ ဘူးထီၣ်ဝဲဒၣ်လၢအနံၣ် 70 လံ KNLA ဒုးတၢ်ခဲအံၤဒံးနီၤ. အဃိသတးန့ၣ် အါစုအါဘျီန့ၣ် ပထံၣ် နကွၢ်လၢအဝဲန့ၣ် ခေတ်သစ် News နကွၢ်ဝဲဒၣ်လၢ Myanmar Now နီၤ တမ့ၢ်ပှၤကညီတၢ်ကစီၣ်ဘၣ်နီၤ တၢ်ဒ်န့ၣ် တၢ်ကစီၣ်သန့လၢ independent နီၤ ပာ်ဖျါထီၣ်မတၤဒုးတၢ်လဲၣ် လဲၤကွၢ်မ့ၢ်နီၤ. အဃိနမ့ၢ်ကနၣ်လီၤအဝဲန့ၣ် ပှၤလၢ YouTuber တဲကြီဒ် နကနၢ်ဟူဒၣ်တၢ်ထဲလီၤလၢအဝဲသ့ၣ်ဘၣ်သးတဲလီၤနီၤ. Yeah, I don't care about them နီၤ. အိၣ်ဒီးပတလဲၤထီၣ်ဘူထီၣ်ဘါမၤဘူနီတမံၤဘၣ်သ့ၣ် ကိးဃါဒၣ် ဟးတဲဆူးတဲဆါပှၤနီၤ. I don't give a damn. You want to debate? Let's do it in English intelligently နီၤ. တလိၣ်ဃါလိာ်သးဘၣ်. တၢ်လၢ debate န့ၣ် ပှၤတဃါလိာ်သးဘၣ်. တၢ်လၢ debate န့ၣ် ပှၤတတဲဆါလိာ်သးဘၣ်. Debate န့ၣ် ပှၤတဲဝဲဒၣ် information တၢ်ဂ့ၢ်တၢ်ကျိၤ intelligent things နီၤ. That's what we call debate နီၤ. အဃိန့ၣ် နဖုန့ၣ် တသ့ၣ်ညါ debate ဘၣ်နီၤ အခီပညီန့ၣ်. အဃိန့ၣ် ဆ့ၣ်နီၤ debate ဒီနံၤဒီနၤတဂၤနီၤ. Okay နီၤ, ကဲနီၤ, ယကတဲဒၣ်ပှဲၤအံၤလီၤနီၤ. လၢအံၤနီၤ နထံၣ်ဧါနီၤ, ကဲနီၤ ထွံၣ်သူ channel နထံၣ်ဧါနီၤ ဖျါထီၣ်လီၤနထံၣ်ဧါနီၤ. ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်ဒီး ပှၤလၢအတၢ်ကူၣ်ဘၣ်ကူၣ်သ့အိၣ်န့ၣ်လီၤဆီလီၤနီၤ. ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်န့ၣ်ယါ နတမၤဘူနာ်က့ဆိၣ်တၢ်နီၤ. အဃိသတးန့ၣ် ပမ့ၢ်မၤ debate န့ၣ်ယါနီၤ ပှၤတဂၤဂၤလၢအပျဲၢ်ဟဲဆိၣ်တၢ်န့ၣ် ရှုံးလီၤ ပမၤလီၤကန့ၣ်မ့ၢ်နီၤ. ဘၣ်မနုၤဃိ မ့မ့ၢ်ပှၤလၢအ support ယၤဆဲန့ၣ် အဆိၣ်တၢ်ထုတၢ်တအိၣ်ဘၣ်. ပှၤလၢအ support ယၤဆဲန့ၣ် အတၢ်ကူၣ်ဘၣ်ကူၣ်သ့အိၣ်, ပှၤလၢအ support ယၤဆဲန့ၣ် မ့ၢ်ပှၤလၢအပဲာ်ထံနီၤဖးသ့, အမၤတၢ်ဂ့ၤ ဘၣ်ဆၣ်ဒီး ပကတဲတၢ်လဲၣ် တမ့ၢ်ပှၤလၢအဂံၢ်ထီၣ်ဒွးထီၣ်အသးဘၣ်မ့ၢ်နီၤ. ဘၣ်ဆၣ်ဒီးပှၤလၢအ support တၢ်ဒ်န့ၣ်နီၤ အဆိၣ်ပှၤညီနီၤ. အဃိသတးန့ၣ် နဆိၣ်တၢ်ဝဲအံၤန့ၣ် တဆါယၤဘၣ်, ဘၣ်ဆၣ်ဒီးပာ်ဖျါထီၣ်ဝဲဒၣ် နမ့ၢ်ပှၤလၢအပတီၢ်ဖုၣ်, နဘၣ်သ့ၣ်ညါလီၤနသးနီၤ. ကဲနီၤ block ကွံာ်အီၤဖဲန့ၣ်လီၤနီၤ. It's my channel, I can do. That is not called debate, bro. Debate is not what you sit and talk shit. That's not debate. Only stupid people call that debate, okay? Let me tell you that. So tell him that. Tell your father-in-law, that's not what we call debate. Debate is when you sit down face to face and you debate intelligently. It's not about sit down and talk shit about women, okay? ယတတဲနၤလၢနကဘၣ်ဟဲမၤလိန့ၢ်တၢ်လၢယအိၣ်ဘၣ်နီၤ. If you don't need education, then people will always brainwash you. I always need education နီၤ. ယၤန့ၣ်ထီဘိယလိၣ်ဘၣ်တၢ်ကူၣ်ဘၣ်ကူၣ်သ့, ထီဘိန့ၣ်ယမၤလိတၢ်, နဟဲကွၢ်လၢယဟံၣ်ပူၤန့ၣ် တၢ်အိၣ်အါကတၢၢ်န့ၣ်လံာ်လီၤ. ပှၤလၢအတဖးလံာ်ဖးလဲၢ်တဃုသ့ၣ်ညါတၢ်ဘၣ်န့ၣ်နီၤ, ဆိကမိၣ်လၢအတၢ်ကူၣ်ဘၣ်ကူၣ်သ့လၢပှဲၤန့ၣ်နီၤ, တၢ်လၢအဝဲန့ၣ်ထံတပှဲၤပီၤန့ၣ် အသီၣ်ဒိၣ်မ့ၢ်ဧါနီၤ, ကန့ၣ်လီၤ. ယတတဲပှၤလၢယကူၣ်ဘၣ်ကူၣ်သ့ကတၢၢ်ဘၣ်, ဘၣ်ဆၣ်ဒီးယတဲဝဲဒၣ် နမ့ၢ်အဲၣ်ဒိး debate န့ၣ် နဘၣ် debate လၢတၢ်ကူၣ်ဘၣ်ကူၣ်သ့အပတီၢ်, တၢ်ဆိၣ်လိာ်သး တၢ်ဆ့ၣ်နီၤတဲဆါလိာ်သးန့ၣ် ပတကိးလၢ debate ဘၣ်. Okay, anyway နီၤ, တၢ်အ့ၣ်အါန့ၣ် ထွံၣ်အီၣ်တလၢာ်ဘၣ်နီၤ, တဲအါဒီးတဝာ်န့ၣ်လၢနၢ်ပူၤခဲကၢၢ်ဘၣ် မ့ၢ်ဧါနီၤ. အဃိသတးန့ၣ် တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးကိးဂၤဒဲးလၢသုဒိကနၣ်နီၤ, ဒီးပှၤလၢအ support တၢ်ပၢဆှၢန့ၣ် support နီၤ, တလိၣ်ဝဲန့ၣ်သု support ယၤဘၣ်နီၤ, ယၤန့ၣ် ယမ့ၢ်ဒၣ် individual, I don't care နီၤ, ယတ care ဘၣ်, ပှၤအဲၣ်ယၤဂ့ၤ ပှၤတဲဆါယၤန့ၣ် ယတ care ဘၣ်, ပှၤမ့ၢ်အဲၣ်ယၤဆၢန့ၣ် ယ care အီၤ, ပှၤလၢတဲဆါယၤဆၢန့ၣ် ယတ care အီၤဘၣ်နီၤ, ယတကနၣ်တၢ်စ့ၢ်ကီးဘၣ်. အဃိန့ၣ်နီၤ တဲကဲတဲတဆးယဘ့ၣ်ဘၣ်, ဘၣ်မနုၤဃိလဲၣ် ယတအီဆွဲ ယသးတဃဲၤဘၣ်နီၤ, တဲလၢာ်သုတၢ်ဆၢကတီၢ်န့ၣ်တဲနီၤ, မၤပှဲၤသုသးပူၤလၢတၢ်ခံးတၢ်နၤန့ၣ်မၤနီၤ, ယတၢ်အိၣ်မူဒီးယကစၢ်န့ၣ် ယ happy လီၤနီၤ. ဘၣ်မနုၤဃိလဲၣ် တၢ်လၢယလိၣ်ဘၣ်န့ၣ် အိၣ်လၢပှဲၤလီၤနီၤ, တမ့ၢ်လၢကျိၣ်စ့ဘၣ်နာ်က့ တၢ်လၢယလိၣ်ဘၣ်န့ၣ် အိၣ်လၢပှဲၤလီၤနီၤ. ယတဒိကနၣ် social media ပှၤတဲဆါယၤနီတဘျီဘၣ်နီၤ, အဝဲမၤလၢာ်ဂီၤတၢ်ဆၢကတီၢ်လီၤမး မ့ၢ်ဧါ. Okay, နၤလၢအဂ့ၤကိးဂၤဒဲးနီၤ, ဃုထၢဝဲဒၣ် ကျဲလၢအဘၣ်နီၤ, ဃုထၢဝဲဒၣ် တၢ်ဆၢထၢၣ်ဒီးတၢ်ပၢဆှၢ, တဘၣ်ဃုထၢဝဲဒၣ် ပှၤလၢကဒူးကဒ့ၣ်တၢ်ဒီးယုာ်ဒီး အဝဲန့ၣ် ထံၣ်ပှၤတၢ်ကမၤဒီးယုာ်အကျါဘၣ်. နမ့ၢ်ဃုထၢအစၢ်န့ၣ်အီၤဒ်န့ၣ်နီၤ, နမ့ၢ်ဒၣ်ပှၤဟးဂီၤဖိလီၤ. ကဲ နၤလၢအဂ့ၤ ပထံၣ်လိာ်သးလၢ ခဲမုၢ်ဆ့ၣ်ကဒီး.